ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုဒီး ဖဲတိလီၤကဒါဒီးပသးလံ. တဟါဒု ကဟဲတဲနဲၣ်ကဒါကဒီးသုလၢတၢ်လၢပျၢၤဖိတဖျၢၣ်နီၤ. တၢ်လၢပျၢၤဖိတဖျၢၣ်ဒုဒီး တထီထဲန့ၣ်ကဲဆိဘၣ်နီၤ. အဃိန့ၣ်ဒုဒီး တၢ်လၢပျၢၤဖိတဖျၢၣ်ဒု မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒု ပကဒိကနၣ်သကိးဂၤတထံၣ်နီၤ. ခဲအံၤဒီး ပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢပျၢၤလၢကစၢၤနီၤ, ဒီးဝ့ၢ်ဝဲဒၣ်တဝ့ၢ်နီၤ, ဝ့ၢ်တဝ့ၢ်န့ၣ်အပူၤန့ၣ်ဒီး အိၣ်ဝဲဒၣ်လၢကစီၤပၤဒီမါဝၤခံဂၤယ့နီၤ. ဒီးကစီၤပၤဒီမါဝၤခံဂၤန့ၣ်ဒု မ့ၢ်ပှၤလၢအအဲၣ်လီၤကွံလီၤအသးလီၤတကးဒံးဘၣ်န့ၣ်ဒု အဝဲပၢဝဲဒၣ်အထံအကီၢ်ဒီးမုာ်ခုၣ်ဒိၣ်မးလီၤနီၤ. ဒီးဖဲလီၤဒု တၢ်တဲကစီၤပၤတဂၤဒုဒီး အဝဲဒု အဲၣ်ဝဲဒၣ်ပှၤထံဖိကီၢ်ဖိန့ၣ် အဖှီၣ်မ့ၢ်ဂ့ၤ အတဖှီၣ်မ့ၢ်ဂ့ၤနီၤ, ဒီးအဲၣ်ဝဲဒ်သိးသိးလီၤနီၤ. ဒီးထံဖိကီၢ်ဖိသနာ်က့န့ၣ်ဒုဒီး အတၢ်အဲၣ်အီၤတပှၢ်ယံလီၤနီၤ. ဒီးဖဲလီၤဒု ကစီၤပၤတဂၤဒု မ့ၢ်ပှၤလၢအသူၣ်ဂ့ၤသးဝါလီၤ ဒီမါဝၤခံဂၤဒု, ဒီးဖဲလီၤဒုဒီး ကစီၤပၤတဂၤဒုဒီး အဝဲဒု လိၣ်ဘၣ်ဝဲဒၣ်အဖိယံလံနီၤ. ဒီးဖဲန့ၣ်ဆၢကတီၢ်ဒုဒီး အဝဲတဲဒၣ်အမါန့ၣ်, တဲဒၣ်နီၢ်ပၤမုၣ်ဧၢ တဲဝဲ အံၤဒု ပကမၤပဖိလီၤ တဲဝဲ, ဘၣ်မနုၤအဃိလဲၣ်န့ၣ် ပထီၣ်ပှၢ်ဒီးအနံၣ်လါဒီးဖးယံာ်လံအဃိန့ၣ်ဒု ပမ့ၢ်တမၤပဖိဘၣ်ဒုတသ့ဘၣ်နီၤ, ပှၤကထီၣ်ကစီၤပၤလၢအလီၢ်ဒုဒီးအိၣ်ယံၤဘၣ်နီၤ, အဃိန့ၣ်ဒုဒီး ပကဘၣ်မၤဆိပဖိယံလီၤနီၤ. ဒီးဖဲလီၤဒုဒီး အမါသနာ်က့တတဲအါတဲစှၤဘၣ်, ဒ်အဝဲတဲအသိးန့ၣ်ဒု အဝဲကနၣ်ဝဲယံလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု တယံာ်တမီၢ်ယံၤဘၣ်, အမါန့ၣ်ဒၢထီၣ်ယံၤလီၤ. တုၤမ့ၢ်ကစီၤပၤအမါန့ၣ်ဒၢထီၣ်ဘျီဒု ဖဲလီၤဒုဒီး ပှၤ မ့မ့ၢ်ကစီၤပၤဒီးသူၣ်ခုသးခုတီၤပှၢ်န့ၣ်နီၤ, တကးဒံးဘၣ်န့ၣ် အမါသနာ်က့ဒု အဝဲဒုလိၣ်ဘၣ်အဖိယံၤအဃိန့ၣ်ဒုဒီး အဝဲသူၣ်ခုသးခုယံၤလီၤနီၤ. ဒီးဖဲလီၤဒုဒီး အမါသနာ်က့ဒီး ဒၢထီၣ်ဝဲဒၣ်အလါအါထီၣ်အါထီၣ်ဘျီဒုဒီး အတၢ်န့ၣ်ဒု ဘၣ်ဝဲဒၣ်လၢအဝဲဖိအိၣ်ဝဲဒၣ်အလါနီၤ. တုၤမ့ၢ်လၢအဖိအိၣ်အလါဘျီဒုဒီး အတၢ်န့ၣ်အိၣ်ညီဝဲဒၣ်လၢအပိာ်ခွါဖိတဂၤ. တုၤမ့ၢ်လၢအတၢ်အိၣ်ပိာ်ခွါဖိတဂၤလီၤဒု ဖဲလီၤဒုဒီး ကစီၤပၤဒုထံၣ်ထီၣ်ဝဲဒၣ်အဖိခွါမဲာ်သၣ်လီၤဒုဒီး အဝဲသူၣ်ခုသးခုနီၤ. ဘၣ်မနုၤအဃိလဲၣ်န့ၣ် အဝဲဒ်အဝဲလိၣ်ဘၣ်အဖိအသိးန့ၣ်ဒု အတၢ်လၢထီၣ်ပှဲၤအီၤန့ၣ်လံအဃိန့ၣ်ဒု ဖဲလီၤဒုဒီး အဝဲသူၣ်ခုသးခုတပှၢ်လီၤ ဒီမါဝၤခံဂၤန့ၣ်ဒု ဒီးမ့မ့ၢ်ကစီၤပၤဒု သူၣ်ခုသးခုဒီးသနာ်က့သနာ်ဒု အဝဲလိၣ်ဘၣ်ဒီးဝဲဒၣ်ဖိမုၣ်ဖိတဂၤဒ်က့လီၤနၤဧၢ. ဒီးလိၣ်ဘၣ်ဝဲဒၣ်ဖိမုၣ်ဖိတဂၤလီၤဒုဒီး အဝဲတဲဒၣ်ဒီးအမါလံ တဲဒၣ် အံၤဒု ပကဘၣ်မၤဒီးလၢပဖိမုၣ်ဖိတဂၤဒီး တဲဝဲ. ဒီးဖဲလီၤဒုဒီး တၢ်န့ၣ်ဒု အဖိခွါဒုကအိၣ်ဒီးဖဲ 2 နံၣ် 3 နံၣ် တခွ့ၣ်တခွဲၣ်လီၤနၤဧၢ. အမါန့ၣ်ဒု တယံာ်ဘၣ်ဒၢထီၣ်ဒီးက့လီၤနၤ. တုၤမ့ၢ်လၢအမါဒၢထီၣ်ဒီးဘျီဒု ဖဲလီၤဒုဒီး အတၢ်န့ၣ်ဒု ဒၢထီၣ်ဝဲဒီးဝဲအလါအါထီၣ်အါလီၤဒုဒီး အတၢ်န့ၣ်အလါဘၣ်ဒီးလၢအအိၣ်ဒီးအဖိဒီးနၤ. ဒီးအဖိန့ၣ်အိၣ်ဖျဲၣ်ဒီး အဖိအိၣ်ဒီးလီၤဒုဒီး ဖဲလီၤဒုဒီး အတၢ်န့ၣ်အိၣ်ဒီးဝဲဒၣ်လၢပိာ်ခွါဖိဒီးတဂၤဃဲဒီးလီၤနၤဧၢ. ပှၤအိၣ်ဒီးပိာ်ခွါလီၤဒု ပှၤဖဲလၢဆၢကတီၢ်ဒု ကစီၤပၤဒု အသးဒုတဆံးဒိၣ်ဒိၣ်တယံာ်ဘၣ်နီၤ. ဘၣ်မနုၤအဃိလဲၣ် ဆိကမိၣ်ဝဲဒၣ်ဒု အံၤဒုဘၣ်သ့ၣ်ဒု သၢဂၤတဂၤဒု အဖိမုၣ်ဒုကပာ်က့လီၤမးနီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမါန့ၣ် တဲဒၣ်အၢ တဲတလိၣ်ဘၣ် တဲဘၣ်မနုၤအဃိလဲၣ်န့ၣ် ပဖိလၢပိာ်ခွါဖိခံဂၤသနာ်က့န့ၣ်န့ၣ် ပတလိၣ်သူၣ်ဆံးသးဆံးဒံးဘၣ်တဲ. ဘၣ်မနုၤအဃိလဲၣ် ပိာ်ခွါဖိဒီးပဖိလီၤတဲ, သနာ်က့ဒု ပကမၤဒ်သိးပဖိမုၣ်အိၣ်လီၤတဲ. ဒီးဖဲလီၤဒီမါဝၤခံဂၤန့ၣ်ဒု တၢ်လိၣ်ဘၣ်ဖိမုၣ်တပှၢ်လီၤနီၤ. ဒီးဖဲလီၤဒုဒီးအတၢ်န့ၣ်ဒု တယံာ်ယံာ်ဘၣ်နီၤ, အဖိခွါဖိသနာ်က့ဒု လၢခံတဂၤဒု အတၢ်န့ၣ်ကအိၣ်ဒီးဖဲ 2 နံၣ် 3 နံၣ်တခွ့ၣ်တခွဲၣ်ယံာ်လီၤနီၤ. ဒီးအမါန့ၣ်ဒု ဒၢထီၣ်ဒီးက့လံနီၤ. ဒီးတုၤမ့ၢ်လၢအမါဒၢထီၣ်ဒီးဘျီဒု ဖဲလီၤဒုဒီးအတၢ်န့ၣ်ဒု ဒၢထီၣ်ဒီးဝဲဒၣ်အလါအါထီၣ်အါလီၤဒုဒီး အမါန့ၣ်ဖိအိၣ်ဒီးနီၤ. တုၤမ့ၢ်လၢအဖိအိၣ်ဒီးဘျီဒု ဖဲလီၤဒုဒီး အတၢ်အိၣ်ဘၣ်ဒီးလၢပိာ်ခွါဒီး ပှၤတၢ်န့ၣ်ဒု ပိာ်ခွါဖိသၢဂၤလံအဃိန့ၣ်ဒု ကစီၤပၤဒုသးဆံးလီၤသးတစဲးလံနီၤ. ဘၣ်မနုၤအဃိလဲၣ်န့ၣ် အဝဲအတၢ်လိၣ်ဘၣ်မုၢ်လၢ်သ့ၣ်တဖၣ်တလၢပှဲၤထီၣ်လၢအဂီၢ်ဘၣ်အဃိန့ၣ်ဒု ပှၤတဘျီန့ၣ်ဒု အဝဲသီၣ်တမုာ်သဲတမုာ်ဒိၣ်ဒိၣ်လီၤယံၤဘၣ်နီၤ. ဒီးဖဲလီၤဒုဒီး အဝဲ မ့မ့ၢ်ကစီၤပၤတခီဒုဒီး အဝဲဆိကမိၣ်လီၤဝဲသးန့ၣ် ဘၣ်မနုၤအဃိယဖိဒီး ယလိၣ်ဘၣ်လၢအပိာ်မုၣ်ဒီး ဟဲလၢပိာ်ခွါလၢလဲၤဘၣ်မနုၤလဲၣ်နီၤ. ဒီးဖဲလီၤဒုဒီး သနာ်က့ဒု အဖိခွါသနာ်က့ဒီး အအဲၣ်ဝဲလီၤ. အဲၣ်သနာ်က့ဒု အဝဲဒု သးတမံဒံးဘၣ်, လိၣ်ဘၣ်ဝဲဒၣ်ဖိမုၣ်ဖိနီၤ. တဘျီဒုဒီး အဝဲတဲဝဲဒၣ်အမါန့ၣ် တဲဒၣ်အံၤဒု နီၢ်ပၤမုၣ်ဧၢ တဲဝဲ, ဘၣ်မနုၤအဃိလၢပဖိဒီးကဟဲအိၣ်ညါပိာ်ခွါဖိလဲၣ်လဲၣ်လဲၣ်တဲ, အံၤဒုဒီး တယံာ်တမီၢ်ဒီး ဖိဒီးကဟဲအိၣ်ဝဲဒၣ်လၢပိာ်မုၣ်ဖိတဂၤဂၤသုနီၤ. ဒီးဖဲလီၤဒုဒီး အဝဲတဲဆူၣ်ဝဲဒၣ်အမါသးန့ၣ်သုနီၤ, ဒ်သိးအမါသးတဆံးဘၣ်အသိးန့ၣ်, သနာ်က့ဒုဒီး အမါသနာ်က့ဒု ဒ်အဝၤတဲအီၤအသိးန့ၣ်ဒုဒီး အဝဲသူၣ်တဆံးသးတဆံးဘၣ်. သနာ်က့ဒီမါဝၤခံဂၤန့ၣ်ဒု လၢအဝဲသးပူၤတခီဒုသးဆံးယံၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအတၢ်န့ၣ် အိၣ်တဂၤပိာ်ခွါ အိၣ်ခံဂၤပိာ်ခွါအဃိန့ၣ်ဒု ပှၤသးဆံးထီၣ်ဖးဒိၣ်ညါနီၤ. သနာ်က့ဒု တပာ်လီၤထၢယံၤဘၣ်နီၤ, တၢ်တဲတၢ်ပိၢ်န့ၣ်ဒု ဒီးဖဲလီၤဒုဒီး အဖိန့ၣ်ဒု အတၢ်ဒိၣ်ထီၣ်စဲးဖိစဲးဝဲလီၤဒုဒီး ကစီၤပၤန့ၣ်ဒု မၤဒီးအဖိဒီးအသီယံၤလီၤနၤဧၢ. မၤဝဲဒၣ်အဖိဒီးအသီလီၤဒု အတၢ်န့ၣ်ဒု အိၣ်ဒီးလၢသီတဂၤလီၤဒုဒီး အမါန့ၣ် အိၣ်ဖျဲၣ်ဒီးအဖိဒီးအတၢ်န့ၣ်ဘၣ်ဒီးဝဲဒၣ်လၢပိာ်ခွါဖိဒီးယံၤလီၤနၤ. ပှၤအိၣ်ဒီးပိာ်ခွါဖိသနာ်က့ဒု တဘျီန့ၣ်ဒု သးဆံးသနာ်က့ဒုဒီး အဝဲဒုမၤဝဲတဘၣ်ဘၣ်နီၤ. ဒီးအတၢ်န့ၣ်ဒု တပာ်လီၤထၢဘၣ်, မၤဝဲဒီးအဖိလီၤဒီးနၤ, မၤမၤမၤလီၤအတၢ်န့ၣ် ပှဲၤထီၣ်ညီဒၣ်ယဲၢ်ဂၤနၤဧၢ. ပှဲၤထီၣ်ဝဲဒၣ်ယဲၢ်ဂၤလီၤဒု ဖဲလီၤဒုဒီး အဖိန့ၣ်ပိာ်ခွါယဲၢ်ဂၤလၢာ်လီၤနီၤ, ပိာ်မုၣ်တပၣ်နီတဂၤဘၣ်. ဒီးဖဲလီၤဒုဒီး ဆိကမိၣ်အုးဒီးဖိဒီးပိာ်ခွါညီလဲၤလဲၤကမၤညီတုၤလၢအိၣ်လၢပိာ်မုၣ်ထဲနီၤ. တဘျီန့ၣ်ဒုဒီး အဝဲစဲးမၤဝဲယံၤလီၤနၤ, မၤမၤမၤလီၤဒုဒီး အတၢ်န့ၣ်ဒု အဖိပိာ်ခွါန့ၣ် အိၣ်တုၤညီဝဲဒၣ်လၢ 12 ဂၤန့ၣ်နီၤ. ဒီး 12 ဂၤအကျါန့ၣ်ဒုဒီး ပိာ်မုၣ်ဒုတအိၣ်ဝဲဒၣ်နီတဂၤဘၣ်, အိၣ်ဝဲပိာ်ခွါဖိကိးဂၤဒဲးန့ၣ်. ဒီးဖဲလီၤဒုကစီၤပၤန့ၣ် ဆိကမိၣ်ဒီးယဖိခွါဒီး 12 ဂၤညါ ပိာ်မုၣ်တအိၣ်ကျီၢ်ကျ့မးနီတဂၤဂၤနီၤ. ဒီးဖဲလီၤဒုဒီး အဝဲလိၣ်ဝဲဒၣ်ဖိမုၣ်ဖိတဂၤဒုဒီး ဖးဒိၣ်ညါနၤ. ဒီးဖဲလီၤဒုဒီး အဝဲသးတမံဒံးဘၣ်နၤဧၢ, သးတမံဘၣ်လီၤဒုဒီး အဝဲတဲဝဲဒၣ်အမါန့ၣ်, တဲဒၣ်အံၤဒု ပကဘၣ်မၤဒီးဖိဒံးဒဲး, ဘၣ်မနုၤအဃိလဲၣ် ပဖိမုၣ်တအိၣ်ဒံးဘၣ်အဃိန့ၣ်ဒုနီၤ. ဒီးဖဲလီၤဒုဒီး အဝဲမၤဒီးအဖိဒီးတဂၤဒီးနၤ, မၤဒီးအဖိတဂၤလီၤဒု ဖဲလီၤဒုဒီး အတၢ်န့ၣ်ဒု ပှဲၤထီၣ်ညီဝဲဒၣ် 13 ဂၤန့ၣ်သုနီၤ. လၢ 13 ဂၤအကျါန့ၣ်ဒုဒီး အဖိမုၣ်ဖိန့ၣ်ဟဲအိၣ်ထီၣ်ညီယံလီၤနၤ. တုၤမ့ၢ်လၢအဖိမုၣ်ဖိန့ၣ်ဟဲအိၣ်ထီၣ်လီၤဒု ပှၤဖဲလီၤဒု ကစီၤပၤန့ၣ် သူၣ်ခုသးခုနီၤ, ဒီမါဝၤခံဂၤန့ၣ်ဒု ပှၤသးခုဒ်သိးအီၤဒုတအိၣ်လၢၤဘၣ်. ဘၣ်မနုၤအဃိလဲၣ် ခီဖျိလၢအဝဲန့ၢ်ဘၣ်ဒၣ်အဖိမုၣ်ဖိအဃိန့ၣ်ဒုဒီး ဒီမါဝၤခံဂၤန့ၣ်ဒု လၢဟီၣ်ခိၣ်ချၢပှၤသးခုဒိၣ်လၢကတၢၢ်လီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢ အဖိခွါ 12 ဂၤန့ၣ်ဒု ထံၣ်ဝဲဒၣ်လၢအဒ့မုၣ်န့ၣ် အိၣ်ဝဲဒၣ်လၢပိာ်မုၣ်အဃိန့ၣ်ဒီး သူၣ်ခုသးခုယံလီၤနၤ. တကးဒံးဘၣ်န့ၣ် မ့မ့ၢ်ကစီၤပၤဒီမါဝၤခံဂၤန့ၣ်ဟီဒု အဝဲဒု ထံၣ်ဝဲဒၣ်လၢအဖိခွါ 12 ဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ. တကးဒံးဘၣ်န့ၣ် ပှၤလၢအဒိၣ်တၢ်ဂ့ၤဒိၣ်တၢ်ဝါအဃိန့ၣ်ဒုဒီး အဲၣ်ဝဲတပှၢ်ယံလီၤနၤ. ဒီးသနာ်က့ဒု အဝဲဒု မ့မ့ၢ်လၢအဖိမုၣ်ဒီး အဲၣ်ဝဲဒိၣ်တကဲးနီၤ. ဒီးဖဲလီၤတုၤမ့ၢ်လၢ အဖိမုၣ်န့ၣ်အိၣ်ဝံၤတယံာ်ဘၣ်လီၤဒုဒီး ပှၤကစီၤပၤန့ၣ် လိၤဒုးသ့ၣ်ညါလီၤဝဲဒၣ်ထံဖိကီၢ်ဖိလံနီၤ. အဝဲကမၤဘူၣ်ဝဲဒၣ်ဘူၣ်ဖးဒိၣ်တဘူၣ်ယါနီၤ. ဒီးဖဲလီၤဒုဒီး အဝဲလိၤဒုးသ့ၣ်ညါလီၤဒုဒီး ဖဲလီၤဒုဒီး အဝဲဒုတူၢ်လိာ်မုာ်ပှၤကညီကိးဂၤဒဲးလီၤ. ပှၤဖှီၣ်မ့ၢ်ဂ့ၤ ပှၤကဲဒိၣ်မ့ၢ်ဂ့ၤ လၢပှၤကဟဲဝဲဒၣ်အဘူၣ်တဘူၣ်အံၤန့ၣ်သုနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဖိမုၣ်ဖိအိၣ်အဃိန့ၣ်ဒီး အဝဲသူၣ်ခုသးခုဒိၣ်တလၢအဃိန့ၣ်ဒု အဝဲမၤဝဲဘူၣ်ဖးဒိၣ်တဘူၣ်အံၤနီၤ. တဘျီဒုဒီး ဖဲလီၤဒုဒီး အဝဲသ့ၣ်ဝဲဒၣ်မုၢ်နံၤမုၢ်သီဘၣ်လီၤဒု တဘျီန့ၣ်ဒု အဝဲမၤဘူၣ်လံနၤ. တုၤမ့ၢ်လၢအဝဲမၤဘူၣ်လီၤဒု ဖဲလီၤဒုဒီး ပှၤဟဲဝဲဒုဒီဒူၣ်ဒီထၢန့ၣ်နီၤ. ပှၤဒိၣ်မ့ၢ်ဂ့ၤ ပှၤဖှီၣ်မ့ၢ်ဂ့ၤနၤ ပှၤဟဲဝဲဒၣ်စီၤပၤဘူၣ်တဘူၣ်န့ၣ်သုနီၤ. ဒီးတုၤမ့ၢ်လၢပှၤဟဲဝဲဘူၣ်တဘူၣ်အံၤဝံၤလီၤဒုဒီး တနီၤနီၤဒုဒီး ဟဲအီၣ်ဒၣ်ဝံၤလီၤဒီးက့ၤဝဲန့ၣ်နၤ. ဒီးမ့မ့ၢ်လၢကစီၤပၤဖိမုၣ်တဒါတခီဒု အဝဲဒုဖဲန့ၣ်ဆၢကတီၢ်ဒုဒီး ပှၤတဟဲထီၣ်ကၠီၤဒံးလၢ အဟံၣ်မဲာ်ညါဒံးဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ကစီၤပၤတခီဒုဒီး တၢ်ပှၤဟဲအီၣ်ဒၣ်ဒုဒီဒူၣ်ဒီထၢအဃိန့ၣ်ဒုဒီး တအဲၣ်ဒိးပျးဝဲဒၣ်အဖိမုၣ်အမဲာ်သၣ်ယံၤဘၣ်နီၤ. တုၤမ့ၢ်လၢပှၤက့ၤလီၤစးလီၤဒုဒီး ဖဲလီၤဒုဒီး အတၢ်န့ၣ်ဒု အဝဲလဲၤကိးဝဲဒၣ်အမါန့ၣ် တဲဒၣ်အံၤဒု ဟဲထီၣ်ကၠီၤနဖိမုၣ်တဲဝဲ. ဒီးတကးဒံးဘၣ်န့ၣ်ဒု အဝဲလဲၤကိးဃုာ်ဝဲဒၣ်လီၤဖိခွါ 12 ဂၤန့ၣ်နီၤ. ဒီးဖဲလီၤဒုဒီး ဖိခွါ 12 ဂၤန့ၣ် ဟဲထီၣ်လီၤဒုဒီး ပှၤဟဲထီၣ်ကၠီၤပၠးနဲၣ်ဝဲအီၤအဒ့မုၣ်လီၤဒု ပှၤဖဲလီၤဒု အဒ့မုၣ်န့ၣ်ကွၢ်ဒုလီၤအဲၣ်လီၤကွံနီၤ. ဒီးကစီၤပၤတခီဒုဒီး ကွၢ်လီၤဝဲဒၣ်အဖိမုၣ်သနာ်က့ဒု အဝဲဒုတလိၣ်တဲလီၤဘၣ်ဟီနၤဧၢ. ဒီးမ့မ့ၢ်လၢပှၤကပိာ်ကပၤပှၤလၢအပျဲၢ်သ့ၣ်တဖၣ်န့ၣ်သုနီၤ ပှၤဝဲဂၤဝဲအဝၤဆွါန့ၣ် ဘၣ်မနုၤအဃိလဲၣ် တၢ်အဖိမုၣ်အီၤဒီး ဟဲအိၣ်လီၤဆီတဂၤယါန့ၣ်ဒု ပှၤအဲၣ်အီၤကွံအီၤတပှၢ်လီၤနီၤ. ဒီးဖဲလီၤဒုဒီးအတၢ်န့ၣ်ဒု ဟဲအိၣ်ဝဲဖဲတၢ်မဲာ်ညါ ဟဲကၠီထီၣ်ဝဲအဖိမုၣ်ဖိဝဲတၢ်မဲာ်ညါ ဟံၣ်မဲာ်ညါတကၠိၢ်ဖိလီၤဒု ဖဲလီၤဒုဒီးအတၢ်န့ၣ်ဒု မုၢ်ဃါမုၣ်ဖိတဂၤ နၤဧၢ, မုၢ်ဃါမုၣ်ဖိတဂၤန့ၣ်ဒုဒီး အတၢ်န့ၣ်ဟဲလိာ်ကဲထီၣ်မၤသးလၢဖံသးပှၢ်ဃဲၤသံကျိသံတဂၤနၤ, ဒီးဖဲလီၤဒုဒီး အဝဲဒု ဟဲလိာ်ကဲထီၣ်သးဖံသးပှၢ်ဃဲၤသံကျိသံတဂၤလီၤဒုဒီး အဝဲဟဲဝဲဒၣ်လၢကြဲမဲာ်ညါန့ၣ် ဟဲဝဲလၢကြဲမဲာ်ညါလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဖဲန့ၣ်ဆၢကတီၢ်ဒုဒီး ကစီၤပၤအမါတခီဒု ကၠီအဖိကက့ၤလီၤကၠီက့ၤဝဲဒၣ်လၢဟံၣ်ကိးယံလီၤ. ဒီးတုၤမ့ၢ်လၢမုၢ်ဃါမုၣ်ဖိန့ၣ် ဟဲလိာ်ကဲထီၣ်သးဖံသးပှၢ်ကျိသံဃဲၤသံလီၤဒုဒီး အဝဲဟဲတဲဝဲန့ၣ်နီၤ, တဲဒၣ်အိၣ်ခိးသးတဲဝဲ, ဘၣ်မနုၤအဃိလဲၣ်န့ၣ် ခဲအံၤဆၢကတီၢ်န့ၣ် ခီဖျိစီၤပၤမၤဘူၣ်အဃိန့ၣ်ဒု သးဟဲကွၢ်စၢၤစီၤပၤဖိမုၣ်သဒါယံၤတဲဝဲ. ဒီးဖဲလီၤဒုဒီး အတၢ်န့ၣ်ဒု စီၤပၤမါသနာ်က့အီၤဒီး အတၢ်ကွၢ်ဒီးပျံၤအီၤယံၤနီၤ, ဘၣ်မနုၤအဃိလဲၣ်န့ၣ် တၢ်ကဲဖံသးပှၢ်ကျိသံဃဲၤသံယၤန့ၣ်လီၤဒု ပှၤထံၣ်ဒီးပှၤဖုးသံပျီၢ်သံ ပှၤပျံၤအီၤယံၤမးနီၤ. ဒီးဖဲလီၤဒုဒီး အဝဲဖံသးပှၢ်န့ၣ် ဟဲဃီၤဝဲဒၣ်လၢစီၤပၤဖိမုၣ်သဒါကပၤန့ၣ် တုၤမ့ၢ်ဟဲဃီၤဝဲဒၣ်စီၤပၤဖိမုၣ်သဒါကပၤတဘျီဒီး ဖဲလီၤဒုဒီး အဝဲဟံးထီၣ်ဝဲဒၣ်လၢအထၢၣ်ပူၤတခါနီၤ. ဒီးဟံးထီၣ်ဝဲတၢ်လၢအထၢၣ်ပူၤတခါလီၤဒုဒီး ဖဲလီၤဒုဒီး အကဲဒၣ်လၢခီၣ်ဖံးစ့တခိၣ်နၤဧၢ. ဒီးဖဲန့ၣ်ဆၢကတီၢ်တၢ်စီၤပၤဖိမုၣ်သဒါဟီဒီး ကဲဒၣ်အနီၢ်ဆံးဆံးဖိအဃိန့ၣ်ဒုဒီး ခီၣ်ဖံးဖိတခိၣ်န့ၣ် ဖဲန့ၣ်ဆၢကတီၢ်ဒီး ခီၣ်ဖံးဆံးဆံးဖိယံၤလီၤနၤ. ဒီးဖဲလီၤဒုဒီး အဝဲဖျီၣ်န့ၢ်ဝဲဒၣ်စီၤပၤဖိမုၣ်သဒါလၢအခီၣ်လိၤန့ၣ် ဖျီၣ်ထီၣ်ဝဲဝံၤလီၤဒု ကဲဒၣ်ခီၣ်ဖံးတခိၣ်န့ၣ် အခီၣ်ဖံးသူခီၣ်ဖံးပူၤယါနီၤ. တဘျီဒုဒီး အဝဲတဲဝဲဒၣ် ကစီၤပၤသ့ၣ်န့ၣ်သုနီၤ, တဲဒၣ်အံၤဒု ဒီးနဖိမုၣ်ဖိဒုဒီး ပှၤကိးဂၤဒဲးန့ၣ် ကအဲၣ်ဘၣ်အီၤလီၤနီၤ. ဒီးဖဲလီၤဒုဒီး အဝဲဒု ဃၣ်ကဒါက့ၤခိၣ်ဖံသးပှၢ်န့ၣ်သုနီၤ, ဃၣ်ကဒါက့ၤခိၣ်လီၤဒုဒီး အဝဲနံၤဆဲးအ့ၣ်ဒၣ်န့ၣ်နၤ, နံၤသီၣ်မးကံကံနီၤ. ဒီးဖဲလီၤဒု အတၢ်နံၤန့ၣ်ဒု အဝဲက့ၤတခီခီ အတၢ်အနံၤန့ၣ် သီတခီခီယံလီၤနၤဧၢ. ဒီးဖဲလီၤဒုဒီး မ့မ့ၢ်ကစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် အီၤဒုဒီး အဝဲဆိကမိၣ်ဝဲတဘၣ်ယံလီၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု မ့မ့ၢ်ကစီၤပၤတခီဒုဒီး အသူၣ်တမုာ်သးတမုာ်ယံဘၣ်နီၤ. တဘျီဒုဒီး အဝဲတဲဒၣ်အမါန့ၣ် တဲဒၣ်အံၤဒု ကၠီဂ့ၤနဖိတဲ က့ၤလီၤကၠီဂ့ၤလၢဟံၣ်ပူၤန့ၣ်နီၤ. ဒီးဖဲလီၤဒုဒီး အမါသနာ်က့ကၠီဂ့ၤဝဲဒၣ်အဖိမုၣ်ဖိလီၤဒုဒီး ပှၤက့ၤလီၤကၠီဂ့ၤဝဲဒၣ်လၢဟံၣ်ကိးယံလီၤ. တုၤမ့ၢ်လီၤပှၤက့ၤလီၤကၠီလၢဟံၣ်ကိးလီၤဒု ပှၤကစီၤပၤန့ၣ်ဒု သးတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ဒီးဖိမုၣ်ဖိဒု ပှၤကအဲၣ်ဘၣ်အီၤအါအါဂီၢ်ဂီၢ်အဃိန့ၣ်ဒု မ့ၢ်အခီပညီဒ်လဲၣ်ဒု ဖဲလီၤဒု ကစီၤပၤန့ၣ် အဲၣ်ဒိးဃုသ့ၣ်ညါဝဲယံလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု အဝဲကိးဝဲဒၣ်အပျဲၢ်လၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ. ကိးဝဲအပျဲၢ်လၢအကူၣ်ဘၣ်ကူၣ်သ့သ့ၣ်တဖၣ်လီၤဒုဒီး အဝဲတဲဝဲဒၣ်န့ၣ်သုနီၤ. အံၤဒုတဲဒၣ် ပျဲၢ်သုဧၢတဲဝဲ, ဒီးဖံသးပှၢ်တဂၤန့ၣ် ဟဲတဲဝဲဒၣ်လၢသးဖိမုၣ်ဒီးပှၤကအဲၣ်ဘၣ်အဒီဒူၣ်ဒီဂီၢ်ဒုဒီး မ့ၢ်အခီပညီဒ်လဲၣ်ဒီး ဒီးသုဃုပၠးန့ၢ်သးတထံၣ်ဒီး သုဟဲတဲပၠးန့ၢ်သးတထံၣ်မးနီၤ. ဘၣ်မနုၤအဃိလဲၣ် တၢ်ကစီၤပၤအီၤဒီး အဝဲအဲၣ်လီၤကစၢ်သးယဲၢ်တၢ်တဲအပိၢ်န့ၣ် အဝဲဖိမုၣ်န့ၣ်ဒု ပှၤအဲၣ်ဒၣ်ဒီဒူၣ်ဒီဂီၢ်အဲၣ်ဝဲလဲၣ်နီၤ. အဝဲဘၣ်သးအဲၣ်ဂ့ၤဝဲတဂၤလီၤ အဖိမုၣ်အိၣ်တဂၤအဃိန့ၣ်ဒု ဒီးဖဲလီၤဒုဒီး မ့မ့ၢ်လၢအပျဲၢ်လၢအကူၣ်ဘၣ်ကူၣ်သ့တခီဒုဒီး အဝဲဃုဖးဝဲဒၣ်လံန့ၣ်, ဃုဖးဝဲဒၣ်လံလီၤဒုဒီး အဝဲတသ့ၣ်ညါဝဲဒၣ်အခီပညီဘၣ်နီၤ. တသ့ၣ်ညါခီပညီဘၣ်ဘျီဒု ဖဲလီၤဒုဒီး အဝဲဒု လဲၤတဲဝဲဒၣ်ကစီၤပၤန့ၣ် တဲဒၣ်ကစီၤပၤဧၢတဲဝဲ ဒီးမ့ၢ်အခီပညီဒ်လဲၣ်ဒု ပတသ့ၣ်ညါဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ အဂုၤအဂၤ ပှၤကူၣ်ဘၣ်ကူၣ်သ့အဂုၤအဂၤသ့ၣ်တဖၣ်န့ၣ်သုနီၤ, တၢ်ကစီၤပၤအီၤဒု ပျဲၢ်ဒု အိၣ်ဝဲဒီဒူၣ်ဒီထၢယါနီၤ, ဒီးပှၤကူၣ်ဘၣ်ကူၣ်သ့လၢအဒိၣ်န့ၣ် အိၣ်ဒံးဝဲဒၣ်တဖှဲးဒံးနီၤ. ဒီးဖဲလီၤဒုဒီး အဝဲလဲၤတဲဒီးဝဲလံနီၤ, တဲဒၣ်အံၤဒု ပှၤဖံသးပှၢ်တဂၤဒု အတၢ်ဟဲတဲသးလၢ ပှၤကအဲၣ်သးဖိမုၣ်ဒီဒူၣ်ဒီဂီၢ်အဃိန့ၣ်ဒု မ့ၢ်အခီပညီဒ်လဲၣ်တဲ သုဃုစၢကွၢ်န့ၢ်သးလၢလံာ်တထံၣ်မးနီၤ. ဒီးဖဲလီၤဒုဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒုဒီး အဝဲဃုဝဲဒၣ်လံာ်န့ၣ် ဃုကွၢ်ဝဲ ဃုကွၢ်ဝဲ ခီပညီဒုတထံၣ်ဝဲဒၣ်နီတမံၤမံၤဘၣ်နီၤ. တဘျီဒီး ပှၤကူၣ်ဘၣ်ကူၣ်သ့ခံဂၤသၢဂၤန့ၣ်ဒီး ခိၣ်နူာ်ဘံဘူစၢၤသၢယဲနၤဧၢ. ဒီးဘၣ်မနုၤအဃိလဲၣ်န့ၣ် ဆိကမိၣ်ဝဲဒၣ်အံၤဒု ပှၤ တၢ်အံၤဒု ပမ့ၢ်သ့ၣ်ညါအခီပညီဒီး ပမ့ၢ်တဲကစီၤပၤ ကစီၤပၤဒီး ပာ်ဒိၣ်အံၤပှၤလီၤနီၤ. ဒီးဖဲလီၤဒု အဝဲပှၤသူၣ်ဘၣ်ဖှီၣ်သးဘၣ်ဖှီၣ်လီၤနီၤ. ဒီးဖဲလီၤတကၠိၢ်ဖိဒီးလီၤဒု မုၢ်ဃါမုၣ်ဖိန့ၣ်ဒု အဝဲဟဲလိၣ်ထီၣ်သးဒီးဖံသးပှၢ်လံနီၤ. ဟဲလိၣ်ထီၣ်သးဖံသးပှၢ်ဃိၣ်သ့ဃဲးသံဒီးတဂၤလီၤဒု အဝဲဟဲလီၤဒုဒီး အဝဲသ့ကွၢ်ဝဲကူၣ်ဘၣ်ကူၣ်သ့တဖၣ်န့ၣ်, တဲဒၣ်အံၤဒုး တၢ်လံၤဖိသ့ၣ်တဲ သုဟးဃုမနုၤလဲၣ်နီၤ, တဘျီဒုဒီး ဖဲလီၤဒုဒီး မ့မ့ၢ်ဝဲကူၣ်ဘၣ်ကူၣ်သ့တဖၣ်န့ၣ်ဒုး အဝဲကွၢ်ဝဲဒၣ်ဖံသးပှၢ်တဂၤန့ၣ် တဲဒၣ်အံၤဒုး ဖံဧၢ တဲဝဲ, ဘၣ်မနုၤအဃိလဲၣ်န့ၣ် ခဲခါဒုး ကစီၤပၤဒုး အဲၣ်ဒိးမၢပဃုဝဲဒၣ် တၢ်ကတိၤလၢဖံသးပှၢ်အိၣ်တဂၤန့ၣ်ဒုးဒီး တၢ်ဟဲတဲအီၤလၢ နဖိမုၣ်ဒုး ပှၤကအဲၣ်ဘၣ်ဒီဒူၣ်ဒီဂီၢ်အဃိန့ၣ်ဒုး အခီပညီဒ်လဲၣ်ဒုး အဝဲအဲၣ်ဒိးသ့ၣ်ညါအဃိန့ၣ်ဒုး ခဲခါဒုးဒီး ပဟးဃုဒီးပတထံၣ်ယဲၢ်ဘၣ်နီၤ. ဘျီဒုးဒီး ဖဲလီၤဒုးဒီး မ့မ့ၢ်ဖံသးပှၢ်တခီဒုး အတၢ်တဲဒီးဝဲအီၤန့ၣ် တၢ်တဲအီၤ တလိၣ်သးဆံးဘၣ် သးကတဲပၠးသုနီၤ. တဘျီဒုးဒီး ပှၢ်ဖဲလီၤဒုးဒီး ပှၤကူၣ်ဘၣ်ကူၣ်သ့တဖၣ်န့ၣ်ဒုး ဆဲးထီၣ်ဝဲနၢ်လီၤဒုး ပှၢ်လီၤဒုးဒီး ဖဲအဝဲတဲဒၣ်ဖံသးပှၢ်န့ၣ် တဲဒၣ်အၢ တဲပၠးန့ၢ်ပှၤတထံၣ်မးနီၤ. တဘျီဒီး ဖံသးပှၢ်မုၢ်ဃါကစၢ်န့ၣ်ဒုး အတၢ်တဲအီၤယလီၤနီၤ. အတၢ်တဲအီၤတၢ်လၢအဖိမုၣ်သဒါ ပှၤကအဲၣ်ဘၣ်ဒီဒူၣ်ဒီထၢန့ၣ် ခီဖျိလၢ အဝဲမ့ၢ်ဒိၣ်န့ၣ် ပှၤကသူၣ်အိၣ်သးအိၣ်ဘၣ်အီၤတကးဒံးဘၣ်န့ၣ် ပှၤကိးဂၤဒဲးန့ၣ် မ့ၢ်ထံၣ်အီၤန့ၣ်ဒုး အတၢ်ကအဲၣ်ဘၣ်အီၤလီၤနီၤ. တကးဒံးဘၣ်န့ၣ်ဒုး တုၤမ့ၢ်လၢပှၤမ့ၢ်နၢ်ဟူအပရၢပစၢၢ်ဒၣ်လဲာ်န့ၣ် ပှၤကအဲၣ်ခူသူၣ်ဘၣ်အီၤလီၤနီၤ. ဒီးပှၤအဲၣ်အီၤန့ၣ်ဒုး ဖဲပှၤကိးပှၤကညီတကးဒံးဘၣ် တုၤလၢတၢ်ဖိတၢ်လံၤ ဒ်သိး တၢ်ဖိတၢ်လံၤအဂုၤအဂၤသ့ၣ်တဖၣ်န့ၣ်သုနီၤ အတၢ်ကအဲၣ်ဘၣ်အီၤယလီၤနၤဧၢ. ဒီးဖဲလီၤဒုးဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လီၤဒုးအဝဲတဲဝဲဒၣ်ဖံသးပှၢ်နီၤ. လၢအဝဲကတဲဖံသးပှၢ်တဂၤ ဖံသးပှၢ်တဂၤန့ၣ်ဒီး ဖဲလီၤဒုးဒီး ဖံသးပှၢ်န့ၣ် ဃၣ်ကဒါခိၣ်လီၤဒုးဒီး အဝဲသံကွၢ်ဝဲန့ၣ်သုနီၤ. ဒီးတဲဒၣ်မ့ၢ်ယဲန့ၣ်ဒုး အခီပညီဒ်န့ၣ်ဧါ လၢကတဲထီၣ်ဝဲဒီးဖံသးပှၢ်န့ၣ် ဃၣ်ကဒါခိၣ်ဒီး အဝဲက့ၤနံၤကဒါလီၤနၤဧၢ. က့ၤနံၤသီဒီး ခဲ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 လီၤဒုး ပှၢ်ဖဲလီၤပှၤကူၣ်ဘၣ်ကူၣ်သ့ၣ်တဖၣ်န့ၣ်ဒုး အဝဲတဲလီၤသးလံနၤ တဲဒၣ်အံၤဒုး ပသ့ၣ်ညါလံတဲ, ပသ့ၣ်ညါအဃိန့ၣ်ဒုးဒီး ပကဘၣ်လဲၤတဲဝဲဒၣ်ကစီၤပၤလီၤ. ပမ့ၢ်လဲၤတဲကစီၤပၤန့ၣ် ပတဘၣ်တဲလၢဖံသးပှၢ်တဂၤဟဲတဲပၠးဝဲဘၣ်နီၤ. ဒီးပမ့ၢ်လဲၤတဲဖံသးပှၢ်တဂၤအံၤ ဟဲတဲပၠးဝဲဒုး ဘၣ်သ့ၣ်သ့ၣ်ကစီၤပၤဒုးကထံၣ်ဆံးဝဲလီၤ. အဃိန့ၣ်ဒုးဒီး ပကဘၣ်လဲၤတဲလၢအံၤဒုး တၢ်ဂ့ၢ်တခါဒုးဒီး ပကစၢ်ဃုန့ၢ်ဒီး ပကစၢ်ထံၣ်န့ၢ်လီၤနီၤ. ဒီးဖဲလီၤဒုးဒီး လၢပှၤကူၣ်ဘၣ်ကူၣ်သ့လၢအဒိၣ်ကတၢၢ်တဂၤန့ၣ် လဲၤဝဲဒၣ်လၢကစီၤပၤအိၣ်န့ၣ်, လဲၤလၢကစီၤပၤအိၣ်လီၤဒုးဒီး အဝဲလဲၤတဲကစၢ်စီၤပၤဧၢ တဲဝဲ, ဘၣ်ဃးတၢ်ဂ့ၢ်တခါန့ၣ်ဒုးဒီး ပသ့ၣ်ညါလံနီၤ. ဒီးဖဲလီၤဒုးဒီး ကစီၤပၤဒုးဒီး တၢ်သူၣ်ကိၢ်သးဂီၤယံၤဒီး လီၤဒုးဒီး အဝဲတဲဝဲန့ၣ် တဲဝဲဒၣ်အံၤဒုး သးကတဲနၤနီၤ, ဘၣ်မနုၤအဃိလဲၣ်န့ၣ် တၢ်လၢဖံသးပှၢ်တဂၤန့ၣ် ဟဲတဲနဖိမုၣ်န့ၣ်ဒုး ဒ်အံၤလီၤ အတၢ်တဲအီၤ. ဒီးဖဲလီၤကစီၤပၤန့ၣ်တဲဝဲန့ၣ် ဒ်လဲၣ်တဲ, နတဲပၠးန့ၢ်သးတထံၣ်နီၤ. ဒီးဖဲလီၤဒုးဒီး မ့မ့ၢ်ပှၤကူၣ်ဘၣ်ကူၣ်သ့အခိၣ်တဂၤန့ၣ်ဒုး အဝဲတဲဝဲန့ၣ် တဲဒၣ် အံၤဒုးနဖိမုၣ်ဒုး မ့ၢ်ဒိၣ်ဒုးဒီးပှၤအါဒံအါဂၤနီၤ, ဒီးတုၤဒၣ်လဲာ်လၢပှၤမ့ၢ်နၢ်ဟူအပရၢပစၢၢ်ဒၣ်လဲာ်န့ၣ်ဒုး ဒီးပှၤသူၣ်အိၣ်သးအိၣ်ဘၣ်အီၤ ပှၤအဲၣ်ဘၣ်အီၤနီၤ, ပှၤအဲၣ်ဘၣ်အီၤန့ၣ်ဒုးဒီးတကးဘၣ်နီၤ, ဒီးတုၤဒၣ်ဆၣ်ဖိကီၢ်ဖိသနာ်က့န့ၣ်ဒုး အတၢ်အဲၣ်ဘၣ်အီၤယလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢ နဖိမုၣ်သဒါဒုး အဝဲဒုးကအဲၣ်ဆၢပှၤဟီဒုးဒီး သူၣ်တအိၣ်သးတအိၣ်က့ဘၣ်နီၤ. ပှၤဖဲလီၤဒုး ကစီၤပၤနၢ်ဟူဝဲဒ်န့ၣ်လီၤဒုးဒီး နၢ်ဟူဝဲဒၣ်အဖိမုၣ်အီၤဒုး ကသူၣ်အိၣ်သးအိၣ်ဝဲ တအဲၣ်ဝဲပှၤညီက့ဘၣ်အဃိန့ၣ်ဒုးဒီး အဝဲသူၣ်ခုဒီးသးခုအီၤယလီၤနီၤ. ဒီးဖဲလီၤဒုးဒီး အဝဲသူၣ်မုာ်သးမုာ်တဘျီဒုး ဖဲလီၤဒုးဒီး တၢ်အဝဲမၤဘူၣ်ဆၢကတီၢ်ဒီး ဖဲလီၤဒုးဒီး အဝဲမၢဝဲဒၣ်အခ့အပှၤပျဲၢ်ဘီၣ်လၢအဂုၤအဂၤသ့ၣ်တဖၣ်န့ၣ် တဲဒၣ်အံၤဒုး ဒီးနသုကလဲၤမၤန့ၢ်သရၣ်တဖၣ်အံၤဒုး အတၢ်အီၣ်တၢ်အီနီၤ, ပှၤကူၣ်ဘၣ်ကူၣ်သ့တဖၣ်န့ၣ် အတၢ်အီၣ်တၢ်အီန့ၣ်သုနီၤ. တဘျီဒုးဒီး ဖဲလီၤဒုး အခ့အပှၤပျဲၢ်ဘီၣ်သနာ်က့ လဲၤမၤဝဲန့ၣ်နီၤ. ဒီးဖဲလီၤဒုးဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အီၣ်အီဝံၤလီၤဒီး က့ၤဝဲဒၣ်လၢတဂၤကစၢ်လီၢ်ကစၢ်ကျဲန့ၣ် ဒီးဖဲလီၤဒုးဒီး တၢ်တဲတၢ်ကစီၤပၤတခီဒုးဒီး အိၣ်ဝဲဒၣ်လၢဟံၣ်ဖိဃီဖိန့ၣ်နီၤ, အန့ၢ်အလါယံာ်အီၤဒီးယံာ်အီၤယံာ်လီၤလီၤဒုး မ့မ့ၢ်လၢအမါတခီဒုးဒီး အတၢ်န့ၣ် အတၢ်သံသဒၣ်ကွံာ်အီၤယလီၤနီၤ. ဒီးတုၤမ့ၢ်လၢအမါန့ၣ်သံသဒၣ်ကွံာ်အီၤလီၤဒုးဒီး ဖဲလီၤဒုးဒီး အဝဲဘၣ်ကွၢ်ဖိၣ်ဃဲဝဲဒၣ်ဖိမုၣ်ဖိခွါသ့ၣ်တဖၣ်နီၤ. ဒီးဖဲလီၤဒုးဒီး တၢ်တဲဒၣ်ဖိမုၣ်ဖိသနာ်က့ဒုး အတၢ်ကအိၣ်ဝဲဖဲ 15 16 လံနီၤ. ဘၣ်မနုၤအဃိလဲၣ် အဝဲမုၢ်လိၣ်ဘူးထီၣ်ကဲးကဲးလံအဃိန့ၣ်, ဒီးဖဲန့ၣ်လီၤဒုးဒီး အတၢ်န့ၣ်ဒုးဒိၣ်တၢ်ဒုးဂ့ၤသံဝါသံနီၤ. ဘၣ်မနုၤအဃိလဲၣ် အဖိမုၣ်ဖိအိၣ်ကျီၢ်ကျဲလၢပှၤကျါဒီး တဂၤဒိၣ်တၢ်ဒီးဂ့ၤ ဒီးတကးဘၣ်န့ၣ်ဒုး ထီဘိန့ၣ်ဒုး အဝဲဖျီၣ်ဃာ်ဝဲဒၣ်လီၤခီၣ်ဖံးသူ ခီၣ်ဖံးပိာ်တခိၣ်နီၤ. ဒီးခီၣ်ဖံးတခိၣ်န့ၣ်ဒုးဒီး ဖံသးပှၢ်လဲၤဟ့ၣ်ဒုးအီၤလၢညါခါန့ၣ် ဆံးဆံးအီၤဖိလီၤ. သနာ်က့န့ၣ်ဒုး အဝဲနီၢ်ဒိၣ်ထီၣ်ဒီးခီၣ်ဖံးန့ၣ်ဒိၣ်ထီၣ်က့လီၤနီၤ. ဒီးဖဲလီၤဒုဒီးအတၢ်န့ၣ်ဒု တၢ်ခီၣ်ဖံးအီၤဒု တမ့ၢ်ခီၣ်ဖံးကလီကလီ ခီၣ်ဖံးသူခီၣ်ဖံးပူၤဒီး ဒီးဖဲလီၤဒုဒီး ပှၤမ့ၢ်နၢ်ဟူဝဲဒၣ်ကစီၤပၤဖိမုၣ်သဒါအဂ့ၢ်န့ၣ်ဒုဒီး ပှၤအဲၣ်ဖိဘၣ်အီၤ ဒ်ဖံသးပှၢ်တဂၤန့ၣ်တဲသိးလီၤနီၤ. ဒီးပှၤအဲၣ်ဖိဘၣ်ပှၤကွၢ်ဒီးဂ့ၤလီၤနီၤ. တုၤလၢဆၣ်ဖိကီၢ်ဖိဒၣ်လဲာ်န့ၣ်ဒု အတၢ်အဲၣ်အီၤကဟုကယာ်ဂ့ၤမးနီၤ. ဒီးဖဲလီၤဒုဒီး မ့မ့ၢ်လၢကစီၤပၤဖိမုၣ်သဒါဒုဒီး ပှၤဖဲန့ၣ်ဆၢကတီၢ်ဒုဒီး အဝဲဒု မ့ၢ်ပှၤလၢအဒိၣ်အသီမုၢ်လိၣ်ဘှီလီၤဒုဒီး ပှၤဒ်အဂၤဒီးကွၢ်အဂ့ၤအဃိန့ၣ် တၢ်တဲဝဲဒီးဝဲဒၣ်ကစီၤပၤဝ့ၢ်ဒီးလၢအဂၤတဝ့ၢ်ဒီးနၤဧၢ. ဒီးကစီၤပၤဝ့ၢ်လၢအဂၤတဝ့ၢ်န့ၣ်ဒုဒီး အိၣ်ဝဲဒၣ်လၢအဖိခွါဖိတဂၤယ့နီၤ. ဒီးအိၣ်ဝဲဒၣ်လၢအဖိခွါဖိတဂၤန့ၣ်ဒု ဖိခွါဖိတဂၤန့ၣ် သနာ်က့ဒီး မ့ၢ်ပှၤလၢအဒိၣ်ထီၣ်သီယလီၤနၤ. တုၤမ့ၢ်လၢအဝဲနၢ်ဟူဝဲဒၣ် တထံၣ်ဘၣ်ကစီၤပၤဖိမုၣ်သဒါဒံးဘၣ်နီၤ. ဒီးနၢ်ဟူဝဲဒၣ်လၢအဂ့ၤလီၤနၤ. နၢ်ဟူဝဲဒၣ်လၢကစီၤပၤဖိမုၣ်တဂၤန့ၣ်ဒု မ့ၢ်ပှၤလၢဒိၣ်တၢ်ဂ့ၤဒိၣ်တၢ်ဝါနီၤ. တဘျီန့ၣ်ဒု အဝဲသူၣ်အိၣ်သးအိၣ်ဝဲသပှၢ်ကတၢၢ်ယလီၤနၤဧၢ. ဘၣ်မနုၤအဃိလဲၣ် ခီဖျိလၢကစီၤပၤဖိမုၣ်သဒါဒီး အဝဲဒၢးဃာ်ဝဲဒၣ်လီၤခီၣ်ဖံးသူခီၣ်ဖံးပူၤတခိၣ်န့ၣ်အဃိန့ၣ်ဒုဒီး ပှၤအါဒံအါဂၤန့ၣ်ဒုဒီး အတၢ်အဲၣ်ဘၣ်အီၤနီၤ. တကးဒံးဘၣ်န့ၣ် ပှၤအါဒံအါဂၤန့ၣ် သူၣ်အိၣ်သးအိၣ်အီၤလီၤနၤ. ဒီးဖဲလီၤဒုဒီး ကစီၤပၤဖိခွါတဂၤန့ၣ်ဒု အတၢ်သူၣ်အိၣ်သးအိၣ်အီၤလီၤဒု တဘျီန့ၣ်ဒုဒီး အဝဲဒုကဟဲဃုထံၣ်ဝဲဒၣ်ကစီၤပၤဖိမုၣ်လီၤနၤဧၢ. တဘျီဒုဒီး ဖဲလီၤဒုဒီး လၢအမိၢ်အပၢ်တသ့ၣ်ညါဘၣ်န့ၣ် အဝဲဒၢးထီၣ်ဝဲဒၣ်ကသ့ၣ်န့ၣ် ဒီးဖဲလီၤဒုဒီး အဝဲဟဲဃုဝဲဒၣ်ကစီၤပၤဖိမုၣ်န့ၣ်နီၤ. ဒီးအဝဲဟဲဝဲဆၢကတီၢ်န့ၣ် ဟဲဝဲတဂၤလီၤနၤ, တဟဲဝဲဒၣ်လၢအပျဲၢ်အဘီၣ်နီတဂၤယဲဘၣ်. ဒီးဟဲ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 လီၤဒု အတၢ်န့ၣ် ဟဲတိၢ်ညီဝဲဒၣ်လၢပှၢ်တဘ့ၣ်အပူၤနၤ. ဒီးဟဲတိၢ်ဝဲဒၣ်ပှၢ်တဘ့ၣ်အပူၤဒီး တၢ်ခံးညီန့ၢ်အီၤဃဲယလီၤနၤ. တုၤမ့ၢ်တၢ်ခံးလီၤဒု ပှၢ်ဆိကမိၣ်ဝဲဒၣ်အံၤဒု မ့ၢ်ကဘၣ်လဲၤကဘၣ်က့ၤဖဲလဲၣ်နီၤ. ဒီးလဲၤတဘၣ်က့ၤတဘၣ်ဘၣ်, တၢ်အီၤဒီးခံးလံအဃိန့ၣ်ဒုဒီး အဝဲတၢ်ကီဘၣ်အီၤလၢအဂီၢ်ယဲနီၤ. သနာ်က့ဒု ဖဲလီၤဒုဒီး အဝဲဒၢးထီၣ်ဝဲကသ့ၣ်န့ၣ် ဟဲဝဲကျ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 ဲလီၤဒု အတၢ်န့ၣ်ဒု လၢသ့ၣ်ဖးဒိၣ်ထူၣ်ဖၢလၢ်န့ၣ်နၤဧၢ, ဒီးထံၣ်ဝဲဒၣ်တၢ်ကပီၤတခါနၤ. ထံၣ်ဝဲတၢ်ကပီၤတခါလီၤဒု ဆိကမိၣ်ဝဲဒၣ်အံၤဒု တၢ်ကပီၤန့ၣ်တခါ ဒီးကလဲၤအိၣ်ကဒုညီသးဖဲန့ၣ်ထံၣ်. ဒီးဖဲလီၤဒု အဝဲလဲၤဃဲဘူးဘူးဒီဘူးထီၣ်လီၤဒုဒီး အဝဲထံၣ်ညီဝဲဒၣ်လၢ ပှၤဟံၣ်ဖိတဖျၢၣ်ယဲနီၤ. ထံၣ်ဝဲဒၣ်ပှၤဟံၣ်ဖိတဖျၢၣ်လီၤဒု ဖဲလီၤဒုဒီး အဝဲဆိကမိၣ်ဝဲဒၣ်အံၤဒု ဘၣ်ပိာ်လီၤဝဲဒု ဟဲအီၤဒီးတၢ်ခံးလံအဃိန့ၣ်ဒု ခဲအံၤဒု ထံၣ်ညီမးလၢဟံၣ်ဖိတဖျၢၣ်ဒု အဝဲဒု သူၣ်ခုသးခုယလီၤနီၤ. တဘျီဒုဒီး အဝဲလဲၤဃီၤဝဲဘူးထီၣ်ဘူးထီၣ်ပှၤဟံၣ်တဖျၢၣ်န့ၣ် အခီၣ်ထံးလီၤဒုဒီး အဝဲလဲၤကျီၢ်ဝဲဒၣ်ပှၤကြဲးန့ၣ် လဲၤတကျီၢ်ဝဲပှၤကြဲးလီၤဒုဒီး အဝဲထံၣ်ဝဲဒၣ်လၢဖံသးပှၢ်ဃဲးသံကျိသံတဂၤနီၤ. ဒီးဖဲလီၤဒုဒီး မ့မ့ၢ်ဖံသးပှၢ်တဂၤန့ၣ် အတၢ်မုၢ်ဃါကစၢ်ဧါနီၤ. ဒီးဖဲလီၤဒုဒီး အဝဲတုၤမ့ၢ်လၢ ဖံသးပှၢ်န့ၣ်ထံၣ်ဒီးလီၤဒုဒီး ဖံသးပှၢ်န့ၣ်သံကွၢ်ဝဲအီၤန့ၣ်နီၤ. ဖံသးပှၢ်တဲအီၤအံၤဒု တၢ်လံၤဖိ မ့ၢ်နကလဲၤနကက့ၤဖဲလဲၣ်နီၤ, မုၢ်ဟါတၢ်ခံးလံအဃိန့ၣ်ဒု ဘျီဒုဒီး အဝဲတဲဝဲဒၣ်ဖံသးပှၢ်တဂၤန့ၣ် တဲဒၣ် ဖံဧၢ တဲဝဲ အံၤဒု သးကလဲၤဃုကစီၤပၤဖိမုၣ်နီၤ, သနာ်က့ဒုခဲခါဒု တၢ်ခံးန့ၢ်သးလၢကျဲအဃိန့ၣ်ဒုဒီး မ့ၢ်သနာ်ဒု သးကမံဖဲနဟံၣ်ကသ့ယၤနီၤ. ဒီးဖဲလီၤဒီး ဖံသးပှၢ်သနာ်က့အတၢ်တဲအီၤယလီၤနီၤ, ဒီးနမံသ့မးနီၤ, ဘၣ်မနုၤအဃိလဲၣ် မံတသ့ဒီး မံသ့လီၤတဲဝဲ. ဒီးဖဲလီၤဒုဒီး ဖံသးပှၢ်သနာ်က့အတၢ်တဲဝဲန့ၣ် လဲၤကၢဃာ်နကသ့ၣ်လၢတၢ်လီၢ်ခံန့ၣ်နီၤ, ဒီးကၢဃာ်ဝံၤလီၤဒုဒီး ဖဲလီၤဒုဒီး ဟဲက့ၤထီၣ်လၢဟံၣ်ပူၤနီၤ. တဘျီဒုဒီး အဝဲလဲၤကၢဃာ်ကသ့ၣ်ဝံၤလီၤဒုဒီး အကစၢ်သနာ်က့က့ၤထီၣ်ဝဲဒၣ်လၢဟံၣ်ပူၤန့ၣ်, က့ၤထီၣ်ဝဲဒၣ်ဖံသးပှၢ်ဟံၣ်ပူၤနီၤ. ဒီးက့ၤထီၣ်ဝဲလၢဖံသးပှၢ်ဟံၣ်ပူၤလီၤဒု ဖဲလီၤဒုဒီး အဝဲဒုဖံသးပှၢ်န့ၣ်ဒု တၢ်သ့ၣ်ညါကွၢ်ကၠိဝဲဖျါလံ ကဲဒၣ်ပှၤသူပှၤပိာ်ယလီၤအဃိန့ၣ်ဒု တဘျီဒုဒီး အဝဲတဲဝဲဒၣ် စီၤပၤဖိခွါန့ၣ် တဲဒၣ်အံၤဒု နကလဲၤဃု ကစီၤပၤဖိမုၣ်ဒုတဲ လၢနလိၣ်ဘၣ်လီၤကီ နကဟံးလီၤတမ့ၢ်ယၤနီၤ. တဘျီဒု ဖဲလီၤစီၤပၤဖိခွါန့ၣ် ဖုးဘၣ်သးယလီၤ. ဘၣ်မနုၤအဃိလဲၣ်န့ၣ် တၢ်တတဲပၠးန့ၢ်ဝဲနီတထံၣ်ထံၣ်အဃိန့ၣ်ဒု ဖံသးပှၢ်သ့ၣ်ညါဆိလံအဃိန့ၣ်ဒု တဘျီန့ၣ်ဒုဒီး အဝဲတဲဝဲန့ၣ် တဲဒၣ်အၢ တဲဖံဧၢတဲ နသ့ၣ်ညါဆိဒ်လဲၣ်နီၤ, သးတတဲနၤတၢ်ဂ့ၢ်ဒ်လဲၣ်နီၤ. တဘျီဒုဒီး ဖံသးပှၢ်န့ၣ်ဒု အဝဲတဲဝဲဒၣ်န့ၣ် တဲဒၣ်အၢ တဲ ဒီးတၢ်ခဲလၢာ်န့ၣ် သးသ့ၣ်ညါလံမးနီၤ. တဘျီဒုဒီး မ့မ့ၢ်ကစီၤပၤဖိခွါဒု အဝဲဆိကမိၣ်ထီၣ်ဝဲလီၤ တတဲဖျါဝဲဘၣ်နီၤ. ဆိကမိၣ်ထီၣ်ဝဲအံၤဒု တၢ်လၢဖံသးပှၢ်တဂၤဒု တမ့ၢ်ပှၤကလီကလးဘၣ်, ကဘၣ်မ့ၢ်ပှၤလၢအသိအပိာ်, ကဘၣ်မ့ၢ်ပှၤလၢအကျၢၤခဲလၢာ်နီၤ. တဘျီဒုဒီး ဖဲလီၤဒုဒီး မ့မ့ၢ်ဖံသးပှၢ်တခီ တၢ်တဲအီၤယလီၤနီၤ. အတၢ်တဲအီၤ အံၤဒု နကလဲၤဃု ဟံးဝဲဒၣ်စီၤပၤဖိမုၣ်သဒါဒီး နဃုဟံးတန့ၢ်ညီညီဘၣ်နီၤ. ဘျီဒုဒီး ဖဲလီၤဒုဒီး အဝဲတဲဝဲအံၤလီၤ, တဲဒၣ်ဘၣ်မနုၤလဲၣ်ဖံတဲ, ဒီးသနာ်က့ဒီး သးဟံးတန့ၢ်အသိး သးကဟံးဒံးအန့ၣ်လီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢဖံသးပှၢ်တခီဒီး အတၢ်တဲဝဲအီၤန့ၣ်, အတၢ်တဲအီၤဒီး နကလဲၤဟံးကစီၤပၤဖိမုၣ်တဂၤဒီး လၢနဂီၢ်န့ၣ်တညီဘၣ်, တၢ်ကီတၢ်ခဲဒီးကအိၣ်နၤအကလုာ်ကလုာ်လီၤ. သနာ်က့ဒုဒီး သးကမၤစၢၤနၤနီၤ. ဒီးတကးဒံးဘၣ်န့ၣ်ဒုး ခီဖျိနသူၣ်အိၣ်သးအိၣ်ဝဲဒၣ်ကစီၤပၤဖိမုၣ်တဂၤဒုဒီး ခီဖျိကစီၤပၤဖိမုၣ်န့ၣ်ဒုး ထီဘိန့ၣ် အဝဲဒၢးဂၤဝဲဒၣ်ခီၣ်ဖံးလၢအသူအပိာ်တခိၣ်န့ၣ်ဒုး ခီၣ်ဖံးစ့တခိၣ်န့ၣ်အဃိန့ၣ်ဒုဒီး ခဲဒုဒီး နသူၣ်အိၣ်သးအိၣ်ဘၣ်အီၤနီၤ. အဃိန့ၣ်ဒုဒီး သးကမၤစၢၤနၤဒၣ်ဝဲတလိၣ်ဘၣ်နီၤ. ခဲမုၢ်ဆ့ၣ်န့ၣ် ဒီးနကလဲၤဟံးက့ၤန့ၢ်သးခီၣ်ဖံးတခိၣ်န့ၣ်လၢ စီၤပၤဖိမုၣ်သဒါခီၣ်လိၤန့ၣ် အီၤဒုဒီး ဖဲလီၤဒု မ့မ့ၢ်ကစီၤပၤဖိခွါတခီဒီး အဝဲတဲဝဲဒၣ်ဖံသးပှၢ်န့ၣ် တဲဒၣ်ဖံဧၢ တဲဝဲ, သနာ်က့ဒုဒီး မၤစၢၤသးနီၤ. ဒီးဖဲလီၤဒုဒီး အဝဲတဲဒၣ်ဖံသးပှၢ်န့ၣ် တဲဒၣ်ဒီးဖံဧၢ တဲနမၢသးလဲၤဟံးခီၣ်ဖံးလၢ ကစီၤပၤဖိမုၣ်သဒါခီၣ်လိၤဒုဒီး သးလဲၤဟံးသ့ဝဲလဲၣ် တဲသးလဲၤဟံးန့ၢ်ဝဲလဲၣ်နီၤ. တဘျီဒုဒီး ဖဲလီၤဒုဒီး မ့မ့ၢ်ဖံသးပှၢ်အီၤဒု အတၢ်တဲအီၤယလီၤနီၤ, အတၢ်တဲအီၤ တလိၣ်ဘၣ်နီၤ, ဒီးအကမၤစၢၤအဃိန့ၣ်ဒုဒီး ဖဲလီၤဒုဒီး မ့မ့ၢ်ကစီၤပၤဖိခွါဒုဒီး အဝဲတဲဝဲန့ၣ်, တဲဒီးနမ့ၢ်မၤစၢၤသးဒုဒီး ဒီးသးကလဲၤဟံးန့ၢ်နၤဒၣ်ဝဲနီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု တဲလီၤဝဲသးဒၣ်န့ၣ်နီၤ, ဒီးဖံလံယၤန့ၣ် တဲတဲလီၤဒု ဒီးမ့မ့ၢ်လၢ ဖံသးပှၢ်တခီဒီး အဝဲတဲဝဲဒၣ်ကစီၤပၤဖိခွါန့ၣ် တဲဒၣ် အံၤဒုတၢ်လံၤဖိတဲဝဲ, သးကတဲနၤတဲ, တၢ်လၢကစီၤပၤဖိမုၣ်တဂၤန့ၣ်ဒုဒီး မ့ၢ်တဒၢးဃာ်ခီၣ်ဖံးစ့တခိၣ်န့ၣ်ဘၣ်ဒီး တမ့ၢ်လၢနသူၣ်အိၣ်သးအိၣ်အီၤထဲန့ၣ်တၢ်ဘၣ်နီၤ. ခီဖျိလၢအဝဲဒၢးဃာ်ခီၣ်ဖံးတခိၣ်န့ၣ်အဃိန့ၣ်ဒုဒီး အဝဲနသူၣ်အိၣ်သးကအိၣ်ဘၣ်နအဲၣ်ဘၣ်အီၤနီၤ. အဃိန့ၣ်ဒုဒီး မ့ၢ်အဲၣ်ဘၣ်သပှၢ်ကတၢၢ်တခီဒီး သးကမၤစၢၤနၤဒ်နကန့ၢ်ဘၣ်အသိးန့ၣ်ယါနီၤ. ဒီးဖဲလီၤဒုဒီး မ့မ့ၢ်ကစီၤပၤဖိခွါဒုဒီး အဝဲဒ်ဖံသးပှၢ်တဂၤန့ၣ် တဲအီၤလၢကမၤစၢၤအဃိန့ၣ်ဒုဒီး အဝဲသူၣ်ခုသးခုလီၤနီၤ. တုၤမ့ၢ်လၢအဝဲခံဂၤတဲအီၤသးဝံၤလီၤဒုဒီး အဝဲအီၣ်သကိးဝဲဒၣ်န့ၣ်သုနီၤ. အီၣ်သကိးဝဲဒၣ်ဝံၤလီၤဒု ဖဲလီၤဒုဒီး က့ၤမံဝဲဒၣ်န့ၣ် မံမံမံလီၤ တုၤမ့ၢ်လၢမုၢ်ဝါလီၤဒု ဖဲလီၤဒုဒီး ဖံသးပှၢ်န့ၣ် လဲၤထီၣ်ဝဲဒၣ်လၢပှၢ်ပူၤန့ၣ်, လဲၤထီၣ်ပှၢ်ပူၤလီၤဒုဒီး အဝဲလဲၤဒ့န့ၢ်ဝဲဒၣ်ဖီတဖီနၤဧၢ, လဲၤဒ့န့ၢ်ဖီတဖီလီၤဒု အဝဲဟဲက့ၤကၠီန့ၢ်ကစီၤပၤဖိခွါန့ၣ်, ဟဲက့ၤကၠီန့ၢ်ကစီၤပၤဖိခွါလီၤဒု ဖဲလီၤဒုဒီး အဝဲတဲဒၣ်ကစီၤပၤဖိခွါန့ၣ်နီၤ, တဲဒၣ်အံၤဒု ဖီဖိတဖီဒုဒီး နကလဲၤဝဲဒၣ်လၢကစီၤပၤအဝ့ၢ်န့ၣ် ဒီးနကလဲၤကၠီဃုာ်အီၤနီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်ကီတၢ်ခဲန့ၣ်ကတုၤအိၣ်နၤလီၤ. ဒီးတချုးလၢနလဲၤတုၤဝဲဒၣ်ကစီၤပၤအဝ့ၢ် အဟံၣ်မဲာ်ညါဒံးဆၢကတီၢ်န့ၣ်သုနီၤ, သနာ်က့ဒီးပှၤခိးကြဲးဝဲဒုဒီးကအိၣ်ဝဲဒၣ်လီၤ. ဒီးဖဲန့ၣ်ဆၢကတီၢ်ပှၤမ့ၢ်ဟဲဃီၤနအိၣ်န့ၣ်ဒု နကထီၣ်လီၤဖီတဖီလီၤဒုဒီး အဝဲသ့ၣ်ကလီၤဃံၤဒီး ကမံသပ့ၤဘၣ်အသးလီၤနီၤ. တကးဒံးဘၣ်န့ၣ်ဒု တုၤမ့ၢ်လၢကစီၤပၤအခ့အပှၤပျဲၢ်ဘီၣ်သ့ၣ်တဖၣ်မ့ၢ်မံသပ့ၤဘၣ်အသးန့ၣ်ဒုဒီး ဒီးဖဲန့ၣ်ဆၢကတီၢ်နကထံၣ်ဝဲဒၣ်ကစီၤပၤဖိမုၣ်နီၤ, နထံၣ်ကစီၤပၤဖိမုၣ်ဒီး ဖဲလီၤဒုဒီး နကထီၣ်က့ၤအီၤလီၤဖီတဖီလီၤဒုဒီး အဝဲကလီၤဃံၤဒီး ကမံသပ့ၤဘၣ်အသးဆၢကတီၢ်ဒု နဘ့ၣ်လီၤက့ၤခီၣ်ဖံးတခိၣ်န့ၣ်နီၤ. တဘျီဒုဒီး ဖဲလီၤဒုဒီး ဒ်ဖံသးပှၢ်တဲအီၤအသိးလီၤဒုဒီး ဖဲလီၤဒုဒီး ဖံသးပှၢ်ဟ့ၣ်ဒုးလီၤလီၤဒု အဝဲဒၢးထီၣ်ဒီးဝဲဒၣ်ကသ့ၣ်လီၤဒုဒီး အဝဲလဲၤဒီးဝဲန့ၣ် လဲၤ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 လီၤဒုဒီး အတၢ်န့ၣ်လဲၤတုၤဝဲဒၣ်လၢကစီၤပၤအဝ့ၢ်န့ၣ်, လဲၤတုၤလၢကစီၤပၤအဝ့ၢ်လီၤ လဲၤတုၤဒ်ဖံသးပှၢ်တဲအီၤအသိးန့ၣ်, လဲၤတုၤဖဲပှၤဟံၣ်မဲာ်ညါလီၤဒုဒီး တၢ်ကစီၤပၤဒီးအခ့အပှၤပျဲၢ်ဘီၣ်ဒီးအိၣ်ဝဲဒီဒူၣ်ဒီထၢယါနီၤ. ဒီးဖဲန့ၣ်ဆၢကတီၢ်ဒီး အပျဲၢ်လၢခိးကြဲးဖးဒိၣ်တခံဂၤဒီး ဒီးဖဲလီၤဒု အဝဲထံၣ်ဝဲဒၣ်ပှၤဟဲလီၤဒုဒီး လၢထံၣ်ဝဲပှၤဟဲလီၤဒုဒီး ဖဲလီၤဒုဒီး အဝဲကဖီၣ်ဝဲဒၣ်ကစီၤပၤဖိခွါဒီး လၢကဖီၣ်ကစီၤပၤဖိခွါ ကစီၤပၤဖိခွါန့ၣ် ထီၣ်ဝဲဒၣ်လီၤ အဖီလၢဖံသးပှၢ်န့ၣ် ဟ့ၣ်ဒုးအီၤတဖီလီၤဒုဒီး ဖဲလီၤဒု အတၢ်န့ၣ်လီၤဃံၤသးပ့ၤနီၣ်သးနီၤ, လီၤဃံၤမံသပ့ၤဘၣ်ဝဲအသးန့ၣ်နီၤ. ဒီးဖဲန့ၣ်ဆၢကတီၢ်ဒီး အဝဲစံၣ်လီၤဝဲဒၣ်ကသ့ၣ်လိၤလီၤဒုဒီး ဖဲလီၤဒုဒီး အဝဲပာ်ဝဲဒၣ်ကသ့ၣ်လၢတၢ်ချၢလၢသ့ၣ်ခီၣ်ထံးန့ၣ်သုနီၤ. ဖဲဆၢကတီၢ်ဒီး အဝဲနၢ်ဟူဝဲဒၣ်ပှၤနံၤသီၣ်ကံကံကဲကဲ ကံကံကဲကဲ ဆိကမိၣ်မ့ၢ်မတၤတဂၤလဲၣ်နီၤ. တဘျီဒုဒီး အဝဲလူၤကွၢ်ကၠူကွၢ်ကၠူလီၤဒီး ထံၣ်ဝဲဒၣ်လၢပှၤပိာ်မုၣ်ဖိလီၤအဲၣ်လီၤကွံတဂၤနီၤ. ပှၢ်တဘျီန့ၣ်ဒီး အဝဲသူၣ်အိၣ်သးအိၣ်ဘၣ်ဝဲတဘျီဃီလီၤနီၤ. တကးဒံးဘၣ်န့ၣ် တၢ်အဝဲသ့ၣ်ညါဝဲလံနီၤ, အဝဲဒုးကဘၣ်မ့ၢ်ကစီၤပၤဖိမုၣ်သဒါဒီး ပှၢ်တဘျီန့ၣ်ဒီး အဝဲသူၣ်အိၣ်သးအိၣ်ဘၣ်လီၤဒုဒီး ဖဲလီၤဒုဒီး ဘၣ်ယိၣ်ဝဲဒၣ်ကစီၤပၤဖိမုၣ်သဒါတခီဒီး အတၢ်ကထံၣ်အီၤယလီၤနီၤ. ဒီးဖဲလီၤဒုဒီး အဝဲအိၣ်စံၣ်ထီၣ်ဝဲဒၣ်လၢသ့ၣ်ခံလီၤဒီး ကွၢ်စူၣ်လီၤဝဲဒၣ်န့ၣ်, ဒီးကွၢ်စူၣ်လီၤကွၢ်စူၣ်လီၤဒီး ဖဲလီၤဒုဒီး မ့မ့ၢ်စီၤပၤဖိမုၣ်သဒါဒီး အဝဲဂဲၤလိာ်ကွဲဒၣ်လီၤ အခဲပှၤပျဲၢ်ဘီၣ်လၢအပိာ်မုၣ်သ့ၣ်တဖၣ်န့ၣ်သုနီၤ, စံၣ်ဂဲၤလိာ်ကွဲဝဲဆၢကတီၢ်န့ၣ်, ဒီးဖဲလီၤဒုဒီး အတၢ်န့ၣ်ဒု ဂဲၤလိာ်ကွဲဂဲၤလိာ်ကွဲလီၤဒု ဒ်သိးအဝဲလဲၤစံၣ်အိၣ်ခူသူၣ်ဝဲဒၣ်လၢသပှၢ်ဖိတစဲးန့ၣ်, သနာ်က့ဒု ဖဲအကရၢၢ်ပူၤလီၤနီၤ, ဒီးလဲၤစံၣ်ခူသူၣ်ဝဲဖဲသပှၢ်ကပၤတစဲးအိၣ်လီၤဒု, ဖဲလီၤဒု ကစီၤပၤဖိခွါန့ၣ် ကွၢ်လီၤဝဲဒု အဝဲဒု ကဘၣ်လဲၤဟံးန့ၢ်ဝဲပှၤခီၣ်ဖံးဖဲအံၤလီၤနီၤ, တဘျီဒုဒီး အဝဲစံၣ်လီၤဝဲဒၣ်လၢပှၤတထံၣ်န့ၣ်, စံၣ်လီၤဝဲလၢသ့ၣ်ခံန့ၣ်သုနီၤ, ဒီးဖဲပှၤတထံၣ်ဆၢကတီၢ်စံၣ်လီၤဒုဒီး အဝဲလဲၤဃီၤဝဲဒၣ်လၢကစီၤပၤဖိမုၣ်ကပၤ လၢအလီၢ်ခံန့ၣ်သုနီၤ, ဒီးလၢလဲၤဃီၤဝဲဒီး ကစီၤပၤဖိမုၣ်ကကွၢ်လီၤဒီး အဝဲကွံာ်ဃီၤဝဲဒၣ်လီၤအဖီဖိတဖီလီၤဒုဒီး ဖဲလီၤဒုဒီး ကစီၤပၤဖိမုၣ်န့ၣ် လီၤဃ့ၢ်မံသပ့ၤဘၣ်သးလီၤနီၤ, တုၤမ့ၢ်လၢကစီၤပၤဖိမုၣ်လီၤဃ့ၢ်မံသပ့ၤဘၣ်သးလီၤဒုဒီး အဝဲဘ့ၣ်လီၤက့ၤဝဲဒၣ် ပှၤခီၣ်ဖံးတခိၣ်န့ၣ်, တုၤမ့ၢ်လၢဘ့ၣ်လီၤက့ၤပှၤခီၣ်ဖံးတခိၣ်လီၤဒုဒီး အဝဲဒုဟဲက့ၤထီၣ်လီၤဒု ဒၢးထီၣ်က့ၤကသ့ၣ်လီၤဒုဒီး က့ၤဒီးဝဲဒၣ်ဖံသးပှၢ်တဂၤန့ၣ်ဟံၣ်နီၤ, က့ၤဒီးလၢဖံသးပှၢ်တဂၤန့ၣ်ဟံၣ်တဘျီဒု ပှၤဖံသးပှၢ်တဂၤန့ၣ်ဒု ထံၣ်ဝဲဒၣ်လၢပှၤဟဲက့ၤကၠီက့ၤခီၣ်ဖံးလံအဃိန့ၣ်ဒု ဖဲလီၤဒု အဝဲတဲဝဲဒၣ်ကစီၤပၤဖိခွါ, တဲဒၣ်တၢ်လံၤဖိဧၢတဲ, အံၤဒု ခီၣ်ဖံးတခိၣ်ဒု နတလိၣ်ဒၢးထီၣ်ဘၣ်နီၤတဲ, ဘၣ်မနုၤအဃိလဲၣ်န့ၣ် နမ့ၢ်ဒၢးထီၣ်ဒုဒီး ပှၤပိာ်မုၣ်အါဒံအါဂၤန့ၣ်ဒုဒီး အဝဲကသူၣ်အိၣ်နၤကသးအိၣ်နၤနီၤ, ဒီးကကွၢ်နၤဂ့ၤလီၤနီၤ, အဃိန့ၣ်နတလိၣ်ဒၢးဘၣ်. ဒီးဖဲလီၤဒုဒီး မ့မ့ၢ်ကစီၤပၤဖိခွါသနာ်က့ဒု ဒၢးထီၣ်ဝဲတဘူးက့ဘၣ်နီၤ, ဒီးဖဲလီၤဒုဒီး ဖံသးပှၢ်န့ၣ် တၢ်တဲဒီးလီၤ, အတၢ်တဲအီၤအံၤဒု သးကဟ့ၣ်ကူၣ်နၤနီၤ, ဘၣ်မနုၤအဃိလဲၣ်န့ၣ် ခဲခါဆၢကတီၢ်ဒု မ့မ့ၢ်ကစီၤပၤဖိမုၣ်သဒါဒု ခီဖျိလၢအခီၣ်ဖံးဒုလီၤမၢ်လံအဃိန့ၣ်ဒုဒီး ပှၤအါဒံအါဂၤတမ့ၢ်သူၣ်အိၣ်သးအိၣ်အီၤအဲၣ်ဘၣ်အီၤက့ဘၣ်နီၤ, ဒီးတကးဒံးဘၣ်န့ၣ် တၢ်ဖိတၢ်လံၤဒၣ်လဲာ်န့ၣ်ဒု အတၢ်တအဲၣ်လီၤက့ဘၣ်နီၤ, ဒီးတကးဒံးဘၣ်န့ၣ်ဒု တုၤဒၣ်လဲာ်လၢအခ့အပှၤပျဲၢ်ဘီၣ်န့ၣ်ဒု အသူၣ်တအိၣ်သးတအိၣ်အီၤအါက့ဘၣ်နီၤ, ဒီးဖဲလီၤဒုဒီး မ့မ့ၢ်လၢ ကစီၤပၤဖိခွါဒု နၢ်ဟူဝဲဒၣ်လၢ ဖံသးပှၢ်တဲအီၤဒ်န့ၣ်အဃိန့ၣ်ဒု အဝဲသူၣ်တမုာ်သးတမုာ်ဒိၣ်ဒိၣ်က့ဘၣ်, ဒီးဖဲလီၤဒုဒီး ဖံသးပှၢ်သနာ်က့ဒီး အတၢ်တဲအီၤလီၤ, အံၤဒုခီၣ်ဖံးတခိၣ်ဒုဒီး သးကဟံးပာ်ဃာ်တကပၤ သးကဟ့ၣ်ဒုးကၠီနၤတကပၤနီၤ, ဒီးဖဲလီၤဒုဒီး အဝဲတဲထီၣ်ဝဲဒၣ်ကစီၤပၤဖိခွါန့ၣ် တဲဒၣ်အံၤဒု နဟံးထီၣ်ဝဲဒၣ်ခီၣ်ဖံးတကပၤလီၤဒုဒီး နလဲၤဒီးဝဲဒၣ်လၢ ကစီၤပၤအဟံၣ်မဲာ်ညါဒ်သိး နလဲၤသးဝံၣ်တၢ်န့ၣ်သုနီၤ, ဒီးဖဲလီၤဒုဒီး နလဲၤပာ်နသးဒ်သိးပှၤမုၢ်ဆ့ၣ်မုၢ်ဂီၤတဂၤလီၤ. ဒီးဖဲန့ၣ်ဒုဒီး မ့မ့ၢ်ကစီၤပၤဖိမုၣ်ဒု ဘၣ်သ့ၣ်သ့ၣ်ဒီး အဝဲသူၣ်ကအိၣ်သးကအိၣ်နၤလီၤ. ဒီးမ့မ့ၢ်အပၢ်တခီဒုဒီး အဝဲကွၢ်နၤတမုာ်ဘၣ်နီၤ. သနာ်က့န့ၣ်ဒု လၢခံန့ၣ်ဒု သးကလူၤပိာ်ထွဲကွၢ်ထွဲနခံနီၤ, ဖံသးပှၢ်တဂၤန့ၣ်တဲအီၤဒ်န့ၣ်လီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ဖံသးပှၢ်တဂၤန့ၣ် တဲဒၣ် ဖံဧၢ တဲဝဲ, အံၤဒုမ့ၢ်သးလဲၤမၤတၢ်သးဒ်န့ၣ်ဒုကဘူးယၤနီၤ, ဒီးခဲကဒီးပှၤကမၤသံဘၣ်ဖုးသးဒီးနီၤ. ဒီးမ့မ့ၢ်ဖံသးပှၢ်တခီဒီး အတၢ်တဲအီၤလီၤ, တလိၣ်သူၣ်ကိၢ်သးဂီၤဘၣ်နီၤ. ဘၣ်မနုၤအဃိလဲၣ် ထီဘိန့ၣ်ဒု ဖံပိာ်နခံထီဘိလီၤ. သနာ်က့န့ၣ်ဒု ဖံဒုတလိၣ်ဖျါထီၣ်အသးဘၣ်နီၤ. ပှၢ်ဖဲလီၤဒုဒီး အဝဲသးဆူၣ်ထီၣ်က့လီၤနၤဧၢ. ဒီးဖဲလီၤဒုဒီး ဖံသးပှၢ်သနာ်က့ အတၢ်ဟ့ၣ်ဒုးလီၤဝဲအီၤခီၣ်ဖံးတခီလီၤဒု, ပှၢ်မ့မ့ၢ်လၢ ကစီၤပၤဖိမုၣ်သဒါတခီဒီး ခီၣ်ဖံးလီၤမၢ်လီၤဒုဒီး အဝဲအိးတဝံၣ်မံတန့ၢ်လီၤယဘၣ်နီၤ. တဘျီန့ၣ်ဒု ဖဲလီၤဒုဒီး အတၢ်တဲဝဲဒၣ်ဒု, ပှၢ်အဝဲသူၣ်တမုာ်သးတမုာ်လီၤဘၣ်. ဒီးအပၢ်သနာ်က့န့ၣ်ဒုဒီး အဝဲထံၣ်ဝဲဒၣ်ဖိမုၣ်ဖိသူၣ်တမုာ်သးတမုာ် အီၣ်တဝံၣ်အီၣ်တဘဲအဃိန့ၣ်ဒီး အဝဲသူၣ်ကိၢ်သးဂီၤယလီၤ. ဒီးမ့မ့ၢ်လၢအဖိမုၣ်ဖိတခီဒုဒီး အဝဲတဲဝဲဒၣ်အပၢ်န့ၣ်နီၤ, တဲဒၣ်ပၢ်ဧၢ တဲဝဲ, အံၤဒုဟးဃုန့ၢ်သးခီၣ်ဖံးစ့တခိၣ်မး တဲဝဲ, ဒီးသုဃုန့ၢ်သးခီၣ်ဖံးစ့တခိၣ်မ့ၢ်ဘၣ်ဒုဒီး သးကသူၣ်ဖှံသးဖှံဒီးသးကနံၤအ့ကကဲထီၣ်လီၤနီၤ. တဘျီဒီးပှၢ်အပၢ်ဒု ဒီးခီၣ်ဖံးတခိၣ်ဘၣ်လဲၤဃုဖဲလဲၣ်ဒု ဃုတဘၣ်ယံၤဘၣ်နီၤ. တဘျီန့ၣ်ဒီးဖဲလီၤဒုအတၢ်န့ၣ်ဒု ဟးဒုးသ့ၣ်ညါလီၤဝဲဒၣ်အထံအကီၢ်ဖိလံၤသ့ၣ်တဖၣ်ကိးဂၤဒဲးလီၤ. တဲဝဲဒၣ်အံၤဒု ပှၤလၢအမဲာ်ထံၣ်န့ၢ်သးဖိမုၣ်ခီၣ်ဖံးစ့တခိၣ်ဒုဒီး သးကဖျီလီၤသးဖိမုၣ်နီၤ. ဒီးဖဲလီၤဒုဒီး အဝဲလူၤဒုးသ့ၣ်ညါဒုးသ့ၣ်ညါလီၤဒုဒီး အတၢ်န့ၣ်ဒု ပှၢ်သနာ်က့ဒုဒီး တၢ်စံးဆၢဒုကဟဲဖျါလၢပှၤကထံၣ်န့ၢ်အဖိမုၣ်ခီၣ်ဖံးအီၤဒုတအိၣ်ယံၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု တၢ်တနံၤန့ၣ်ဒုဒီး မ့မ့ၢ်ကစီၤပၤဖိခွါဒု အဝဲလဲၤမၤထီၣ်အသးဒ်သိးပှၤဖှီၣ်ဖိယာ်ဖိပှၤတၢ်တအိၣ်တယၢၤန့ၣ်သုနီၤ, လဲၤဝဲဒၣ်လၢကစီၤပၤဟံၣ်မဲာ်ညါန့ၣ် လဲၤလၢကစီၤပၤဟံၣ်မဲာ်ညါလီၤဒုး ဖဲလီၤဒုးဒီး အဝဲလဲၤဝဲန့ၣ် လဲၤလီၤဒုးဒီး အဝဲတဲဝဲဒၣ်န့ၣ်နီၤ, တဲဝဲဒၣ်အံၤဒုး ခီဖျိလၢ စီၤပၤဖိမုၣ်တဒါန့ၣ်ဒုး အသူၣ်တမုာ်သးတမုာ်ဘၣ်နီၤ, အဃိန့ၣ်ဒုး သးသ့ၣ်ညါအဃိန့ၣ်ဒုးဒီး သးကဟဲမၤမုာ်သူၣ်သးတကဲးနီၤ. တဘျီဒုးဒီး ပှၤကစီၤပၤသနာ်က့ဒုး တၢ်ကွၢ်ဒီးပှၤဘၣ်အၢဘၣ်သီ ပှၤဖှီၣ်သံယာ်သံယာ်လီၤဒုးဒီး တူၢ်လိာ်ဝဲဒိဒိယံၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ အဖိမုၣ်တခီဒီး နၢ်ဟူဝဲပှၤဟဲတဲဒ်န့ၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲဒုးတဲဝဲဒၣ်ပၢ်န့ၣ် တဲဒၣ်ပၢ်ဧၢ တဲဝဲ, ပျၢ်လီၤ တဲဝဲ, အတၢ်ကဟဲဒၣ်ဝဲနီၤ. တဘျီစီၤပၤဖိခွါန့ၣ် ဟဲနုာ်လီၤဒုး ကစီၤပၤဖိခွါန့ၣ် မၤနံၤမၤအ့သးဝံၣ်ပၠးနဲၣ်ဝဲအတၢ်သ့ၣ်မနုၤနီၤ. ဒီးဖဲလီၤဒုး မ့မ့ၢ် စီၤပၤဖိမုၣ်တဒါတခီဒီး နၢ်ဟူဝဲဒၣ်ဒ်သိးတၢ်ပိာ်ခွါဒီးစီၤပၤဖိခွါန့ၣ် တဲနံၤတဲအ့သးဝံၣ်ပၠးနဲၣ်တၢ်လီၤဒုး မၤနံၤမၤအ့အီၤန့ၣ်သုနီၤ. တဘျီန့ၣ်ဒီး အဝဲဒ်သိးသူၣ်မုာ်အီၣ်သးမုာ်လီၤဒုးဒီး အဝဲနံၤထီၣ်အ့ထီၣ် သူၣ်ဖှံထီၣ်သးဖှံထီၣ်က့ၤဝဲတစဲးန့ၣ်သုနီၤ. ဖဲန့ၣ်ဆၢကတီၢ်ဒီး သနာ်က့စီၤပၤဖိမုၣ်သနာ်က့တုၤမ့ၢ်လၢ အဝဲထံၣ်ဘၣ်ဝဲဒၣ်စီၤပၤဖိခွါတဂၤဒီး အဝဲသူၣ်အိၣ်သးအိၣ်ဘၣ်အဲၣ်ဘၣ်ဝဲယဲလီၤနီၤ. တၢ်ဘၣ်မနုၤအဃိစီၤပၤဖိခွါညါက့ဒီး ဟဲကၠီၤလီၤခီၣ်ဖံးတခီန့ၣ်ဒုး ဒီးစီၤပၤဖိမုၣ်တသ့ၣ်ညါဘၣ်သနာ်က့န့ၣ်ဒီး အဝဲအဲၣ်ဘၣ်ဝဲနီၤ. ဒီးဘၣ်မနုၤအဃိခီၣ်ဖံးတခိၣ်န့ၣ် တၢ်ခီၣ်ဖံးသူခီၣ်ဖံးပှၤ ပှၤကၠီၤတခီသနာ်က့န့ၣ်ဒုးဒီး ပှၤသူၣ်အိၣ်သးအိၣ်ဘၣ်အီၤနီၤ. သနာ်က့န့ၣ်ဒုး မ့မ့ၢ်စီၤပၤဖိခွါတဖျီၣ်ထီၣ်ဝဲလၢအခီၣ်လိၤဒံးက့ဘၣ်နီၤ. ဒီးဖဲလီၤဒုးဒီး အဝဲသူၣ်အိၣ်ဘၣ်သးအိၣ်ဘၣ်ဒၣ်စီၤပၤဖိခွါသနာ်က့န့ၣ်ဒုးဒီး အဝဲတတဲဒၣ်အပၢ်ယဲဘၣ်. မ့မ့ၢ်စီၤပၤဖိခွါဒီး အဝဲဟဲလိာ်သးပှၤဖှီၣ်သံယာ်သံသနာ်က့န့ၣ်ဒုးဒီး အဝဲဒုးအဲၣ်ဘၣ်ဝဲဒၣ်စီၤပၤဖိမုၣ်နီၤ. ဒီးတကးဒံးဘၣ်န့ၣ်ဒုး အဝဲတတဲလီၤသးစီၤပၤဖိခွါတယံာ်ဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢ စီၤပၤဖိမုၣ်န့ၣ်ဒုးဒီး သူၣ်ဖှံသးဖှံထီၣ်တဘျီဒီး ပှၤစီၤပၤဒုးကွၢ်ဒၣ် သူၣ်မုာ်သးမုာ်လီၤနီၤ. တဘျီဒုးဒီး အဝဲကိးထီၣ်ဝဲဒၣ်ဖိခွါ12ဂၤန့ၣ် တဲဒၣ်ဖိခွါတဲဝဲ အံၤဒုးက့ၤဟံးန့ၢ် ပှၤတဂၤအံၤ အထူနီတဘးနီၤ. တဘျီဒုးဒီး ဖဲလီၤဒုးဒီး အဖိခွါန့ၣ်က့ၤဟံးလီၤဒုးဒီး အဝဲဟဲဟ့ၣ်ဒုးလီၤဝဲဒၣ် စီၤပၤဖိခွါန့ၣ်နီၤ. ဟဲဟ့ၣ်ဒုးစီၤပၤဖိခွါ စီၤပၤဖိခွါဒုးတဲဝဲန့ၣ် သးတဟံးဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢစီၤပၤတခီဒီး အဝဲတဲဝဲန့ၣ် တဲဒၣ်အၢ တဲဝဲ ဒီးနဖှီၣ်သံယာ်သံဒီးတဲဝဲ ဒီး ပှၤဖှီၣ်သံယာ်သံဒ်သိးနၤဒုး သးမ့ၢ်ဟ့ၣ်ဒုးအီၤထူဒုးဒီး တၢ်ဟံးဝဲကိးဂၤဒဲးလီၤ. နဲတဂၤဒီး တဟံး ဟံးတမနုၤလဲၣ်နီၤ. တဘျီဒီး အဝဲကွၢ်ထီၣ်ဝဲစီၤပၤမဲာ်န့ၣ် တဲဒၣ်စီၤပၤဧၢ တဲဝဲ သးဝဲဒၣ်ဒီး ထူအလၢဖိဒီး သးတလိၣ်ဘၣ်ဘၣ်နီၤ. ဒီးသနာ်က့ဒီး သးလိၣ်ဘၣ်နဖိမုၣ်နီၤ. ဒီးသးကဟံးဒုးနဖိမုၣ်လီၤနီၤ. ပှၤကစီၤပၤနၢ်ဟူဝဲဒ်န့ၣ် စီၤပၤသူၣ်ပှံၢ်ထီၣ်သးပှံၢ်ထီၣ်ဒီး တဘျီဒီး ဖဲလီၤဒီး မ့မ့ၢ်လၢအဖိခွါ12ဂၤဒီး အဝဲဒီးတဲဝဲဒၣ်န့ၣ် တဲဒၣ်ဖိခွါသ့ၣ်တဲ ဝါထွဲထီၣ်က့ၤတၢ်တဂၤတၢ်ချၢထံနီၤ. ဒီးဖဲလီၤဒုးဒီး မ့မ့ၢ်လၢ အဖိခွါ12ဂၤန့ၣ်ဒီး အဝဲတွံၢ်ထီၣ်ဝဲဒၣ်စီၤပၤဖိခွါန့ၣ်သုနီၤ. လၢကတွံၢ်ထီၣ်လီၤဒီး ဖဲလီၤဒုးဒီး မ့မ့ၢ်လၢအပၢ်စီၤပၤတခီဒီး အဝဲဟ့ၣ်လီၤဝဲတၢ်ကလုၢ်န့ၣ် တဲဒၣ်အံၤဒုးတဲ တွံၢ်ထီၣ်က့ၤတဲဝဲ တွံၢ်ထီၣ်လီၤဒုးဒီး လဲၤမၤသံက့ၤနီၤ. တဘျီဒီး ဖဲလီၤဒုး အဖိမုၣ်နၢ်ဟူဝဲဒ်န့ၣ်အဃိန့ၣ်ဒီး အဖိမုၣ်န့ၣ်ဟီၣ်အံၤလီၤနီၤ. အဖိမုၣ်ဟီၣ်လီၤဒီး အဖိမုၣ်ဃ့ကညးဒီး တဘၣ်မၤသံတဂ့ၤနီၤ. ဒီးမ့ၢ်မၤသံဒီး သးသနာ်က့ဒီး သးသံယလီၤမးနီၤ. ပှၤဖဲလီၤဒုးဒီး အဝဲနၢ်ဟူဒီးအဖိမုၣ်တဲဒ်န့ၣ်အဃိန့ၣ်ဒုးဒီး အဝဲဟ့ၣ်လီၤဒီးတၢ်ကလုၢ်လံနီၤ. တဲဒၣ်တလိၣ်မၤသံဘၣ်တဲ သနာ်က့န့ၣ် ပာ်ထီၣ်က့ၤလၢတၢ်ချၢနီၤ. တဘျီဒီး ဖဲလီၤဒုးဒီး မ့မ့ၢ်စီၤပၤဖိခွါဒီး အဝဲတဲဝဲန့ၣ် တဲဒၣ်တလိၣ်ပာ်ထီၣ်သးလၢတၢ်ချၢဘၣ်တဲ သနာ်က့န့ၣ်ဒုး ခဲအံၤဒုးဒီး သးအဲၣ်ဒိးသံကွၢ်စီၤပၤတၢ်တမံၤနီၤ. တဘျီဒီး စီၤပၤသနာ်က့ဝဲတဲဝဲန့ၣ် နအဲၣ်ဒိးသံကွၢ်မနုၤလဲၣ်တဲဝဲ နမ့ၢ်အဲၣ်ဒိးသံကွၢ်န့ၣ် သံကွၢ်မ့ၢ်ချ့နီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်စီၤပၤဖိခွါဒီး အဝဲသံကွၢ်န့ၣ် တဲဒၣ်စီၤပၤဧၢတဲဝဲ အံၤဒုးနတဲလၢ ပှၤဃုန့ၢ်နဖိမုၣ်အခီၣ်ဖံးမ့ၢ်ဘၣ်ဒုးဒီး နဒုးဖျီလီၤမ့ၢ်ယါ. ဒီးဖဲလီၤဒုးဒီး အဝဲတဲဝဲန့ၣ် တဲဒၣ်အၢတဲ နဃုမ့ၢ်ဘၣ်သနာ်က့ဒုးတဲ နမ့ၢ်ပှၤလၢအဖှီၣ်သံယာ်သံဒီး တကြၢးယဖိမုၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢခီၣ်ဖံးတခိၣ် ခီၣ်ဖံးစ့တခိၣ်န့ၣ်ဒုးဒီး ပှၤဃုမ့ၢ်ဘၣ်န့ၣ် ပှၤကဘၣ်ဃုဘၣ်စီၤပၤဒံၣ်ဖိဖိခွါယါနီၤ. ဒီးသးဖိမုၣ်ဒီးအကြၢးဘၣ်လၢကစီၤပၤမးယလီၤအဃိန့ၣ်ဒုးဒီး ဖဲလီၤဒုးဒီး အတၢ်တဲဝဲန့ၣ် သးဖိမုၣ်သနာ်က့သးကဖျီလၢကစီၤပၤဖိခွါလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢစီၤပၤဖိခွါတၢ်ဝဲမၤအသးဒ်သိးပှၤဖှီၣ်ပှၤယာ်အဃိန့ၣ်ဒုး ပှၤတသ့ၣ်ညါစီၤပၤဖိခွါနီၤ. ဒီးဖဲလီၤဆၢကတီၢ်လီၤဒုဒီး အဝဲတဲဝဲစီၤပၤန့ၣ် တဲဒၣ်စီၤပၤဧၢ တဲဝဲ, ဒီးခါခါဒုဒီး သးကတဲနၤ တဲဝဲ, ဘၣ်မနုၤအဃိလဲၣ်န့ၣ် တၢ်သူၣ်အိၣ်သးအိၣ်ဘၣ် နဖိမုၣ်သပှၢ်ကတၢၢ်လီၤ. အဃိန့ၣ်ဒီး သးဃုနခီၣ်ဖံးဒု သးဃုဘၣ်တပၤလံနီၤ. အဃိန့ၣ်ဒီး သးဃုမ့ၢ်ဘၣ်ခံကပၤလၢာ်ဒီး နကဘၣ်ဒုးဖျီသးလီၤ နဖိမုၣ်သပှၢ်ကတၢၢ်လီၤနီၤ. ဒီးဖဲလီၤဒုဒီး အဝဲထုးဒီးပၠးန့ၢ်ဝဲဒၣ်ခီၣ်ဖံးန့ၣ်, မ့မ့ၢ်လၢစီၤပၤဖိမုၣ်တခီဒီး အဝဲထံၣ်ဝဲဒၣ်ခီၣ်ဖံးလီၤဒုဒီး အဝဲ အဲၣ်ဘၣ်ဝဲဒၣ်စီၤပၤဖိခွါတဂၤလံနီၤ. အဲၣ်ဘၣ်လီၤဒု သနာ်က့ဒီး မ့မ့ၢ်အပၢ်ဒီးတဘၣ်သးဝဲဒံးဘၣ်. ဘၣ်မနုၤအဃိလဲၣ် အဝဲဆိကမိၣ်ဝဲစီၤပၤဖိခွါတဂၤန့ၣ် ပှၤဖှီၣ်ဖိယာ်ဖိအဃိန့ၣ်ဒု, ဒီးဖဲလီၤဒုဒီး မ့မ့ၢ်လၢစီၤပၤဖိခွါထုးဒီးခီၣ်ဖံးလီၤဒု, စီၤပၤဒီးတဲဝဲန့ၣ်, စီၤပၤတဲအီၤဒီး ခီၣ်ဖံးတခီဒီး နဟ့ၣ်ဒုးနၤယဖိမုၣ်တသ့ဒံးဘၣ်နီၤ. ဒီးဖဲလီၤဒုဒီး အဝဲတဲဝဲန့ၣ်, တဲဒၣ်မ့ၢ်ယဲန့ၣ်ဒု သးကဟဲကၠီနၤခံခီလၢာ်နီၤ. တဘျီဒီး ဖဲလီၤဒုအတၢ်န့ၣ်ဒု အိၣ်ဝဲတကၠိၢ်ဖိလီၤဒုဒီး ဖဲလီၤဒုအဝဲက့ၤဝဲန့ၣ်, အဝဲက့ၤလီၤဒုက့ၤဝဲဒၣ်လၢအဖံအိၣ်န့ၣ် စီၤပၤဖိခွါန့ၣ်, က့ၤဝဲဒၣ်ဖံသးပှၢ်အိၣ်လီၤဒု အဝဲတဲဝဲဒၣ်ဖံသးပှၢ်န့ၣ်နီၤ, တဲဒၣ်ဖံဧၢ တဲဝဲ, အံၤဒု စီၤပၤဒုတဘၣ်သးန့ၢ်သးဘၣ် တဲဝဲလီၤဖိမုၣ်ဒု, ဒီးသးကဘၣ်မၤဒ်လဲၣ်နီၤ. ဘျီဒုဒီး မ့မ့ၢ်ဖံသးပှၢ်တခီဒီး အတၢ်တဲအီၤတလိၣ်ကိၢ်လိၣ်ဂီၤတၢ်နီတမံၤမံၤဘၣ်, ယတဲနၤလံမ့ၢ်ယၤ, ဒီးထီဘိန့ၣ်ဒု ယလူၤကွၢ်ထွဲနခံကိးဘျီဒဲးလီၤ. ဒီးဖဲလီၤဒုဒီး ဖံသးပှၢ်န့ၣ် အတၢ်တဲအီၤယလီၤနီၤ, အတၢ်တဲအီၤအံၤတဘျီဒု နလဲၤတဟီနီၤ, ဘၣ်မနုၤအဃိလဲၣ်န့ၣ် လီၢ်ခံကတၢၢ်တဘျီလီၤ. တၢ်တဘျီဒု နလဲၤဒု နကဘၣ်န့ၢ်အီၤကစီၤပၤဖိမုၣ်လီၤ. သနာ်က့တချုးလၢနလဲၤ လၢကစီၤပၤဖိမုၣ်တဂၤအံၤအိၣ်ဒံးဘၣ်န့ၣ် က့ၤဆိလၢနမိၢ်နပၢ်အိၣ်နီၤ, က့ၤဒုးသ့ၣ်ညါနမိၢ်နပၢ်ဒီးတကးဒံးဘၣ်န့ၣ်ဒု နမိၢ်နပၢ်သနာ်က့ကဟဲဝဲဒၣ်နတၢ်ဖျီဝဲအံၤန့ၣ်သုနီၤ. တဘျီဒုဖဲလီၤဒုဒီး အဝဲဒ်ဖံသးပှၢ်န့ၣ် တဲအီၤသိးလီၤဒုဒီး အဝဲ တယံာ်တမီၢ်လီၤဒုဒီး အဝဲက့ၤဝဲဒၣ်လၢအမိၢ်ပၢ်အိၣ်ယလီၤနီၤ. က့ၤလၢအမိၢ်ပၢ်အိၣ်လီၤဒုဒီး ဖဲလီၤဒုဒီး အဝဲက့ၤဒုးသ့ၣ်ညါဝဲဒၣ်အမိၢ်ပၢ်န့ၣ်သုနီၤ. တုၤမ့ၢ်က့ၤဒုးသ့ၣ်ညါဝဲဒၣ်အမိၢ်ပၢ်လီၤဒု အဝဲသ့ၣ်ဝဲဒၣ်မုၢ်နံၤမုၢ်သီလီၤဒုဒီး ဖဲလီၤဒုဒီး အဝဲဟဲက့ၤဝဲဒၣ်လၢဖံသးပှၢ်အအိၣ်န့ၣ်, မ့မ့ၢ်အမိၢ်ပၢ်ဒုဒီး တၢ်အဝဲသ့ၣ်ဝဲမုၢ်နံၤမုၢ်သီဆၢကတီၢ်ဒုဒီး အမိၢ်ပၢ်ဒုတဟဲဒံးဘၣ်နီၤ. ဒီးဖဲလီၤဒုဒီး အဝဲဟဲက့ၤဆိဝဲဒၣ်လၢဖံသးပှၢ်အိၣ်လီၤဒု ဖံသးပှၢ်တဂၤန့ၣ်ဒု တဲဝဲအီၤန့ၣ်နီၤ. ဖံသးပှၢ်တဂၤန့ၣ်တဲအီၤအံၤဒု တလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်. တကးဒံးဘၣ်န့ၣ်ဒု လဲၤမၤနသးဒ်ပှၤတၢ်တအိၣ်တၢ်တယၢၤတဂၤအသိးဒ်လၢညါလီၢ်လီၢ်အသိးန့ၣ်နီၤ. တဘျီဒုဒီး ဖဲလီၤဒုဒီး ဖံသးပှၢ်တဲအီၤဒ်န့ၣ်အသိးလီၤဒုဒီး အဝဲဟဲမၤဝဲသးဒ်သိး ပှၤလၢမုၢ်ဆ့ၣ်မုၢ်ဂီၤ ပှၤတၢ်တအိၣ်တယၢၤဘၣ်တဂၤအသိးန့ၣ်နီၤ. ဒီးဖဲလီၤဒုဒီး အဝဲဟဲလီၤဒု ဟဲဟဲလီၤ ပှၢ်ဟဲတုၤအီၤဖဲပှၤကြဲးခိၣ်ထီၣ် စီၤပၤကြဲးခိၣ်ထီၣ်လီၤ စီၤပၤကွၢ်အီၤဒု တၢ်အၢတၢ်သီထီၣ်လီၤလံနီၤ. တုၤမ့ၢ်စီၤပၤကွၢ်တၢ်အၢတၢ်သီထီၣ်လီၤဒု ဖဲလီၤဒုဒီး ကစီၤပၤန့ၣ်သံကွၢ် ဒီးဖဲလဲၣ်နက့ၤဃုခီၣ်ဖံးဟဲကၠီၤထံၣ်နီၤ. ဒီးဖဲလီၤဒုဒီးအတၢ်န့ၣ်ဒု အဝဲတဲဝဲန့ၣ်နီၤ, မ့မ့ၢ်စီၤပၤဖိခွါ တဲဒၣ်အံၤဒု သးဟဲကၠီၤလံတဲဝဲ, တကးဒံးဘၣ်န့ၣ်ဒု နဖိမုၣ်ဒု နကဘၣ်ဒုးဖျီလီၤသးနီၤ. ဘၣ်မနုၤအဃိလဲၣ် ခီဖျိသးထံၣ်ခီၣ်ဖံးဒံးအဃိန့ၣ်ဒုဒီး နဖိမုၣ်ဒု နကဘၣ်ဟ့ၣ်ဒုးသးယလီၤနီၤ. ပှၢ်ဖဲလီၤဒုဒီး မ့မ့ၢ်စီၤပၤဖိမုၣ်တခီဒီး အဝဲဒု အဝဲပှၤဟ့ၣ်ဒုးတဟ့ၣ်ဒုးသ့ၣ်ညါဘၣ် အဝဲဒု အဲၣ်ဝဲလံအဲၣ်ဒၣ် အဲၣ်ဝဲစီၤပၤဖိခွါလံနီၤ. ဒီးဖဲလီၤဒုဒီး အဝဲတဲဝဲဒၣ်အပၢ်န့ၣ် တဲဒၣ်ပၢ်ဧၢတဲဝဲ, ဒီး တၢ်ပိာ်ခွါတဂၤဒု သးကဟံးဒၣ်ဝဲနီၤ, ဒီးတမ့ၢ်စီၤပၤ အဒံၣ်အဖိဘၣ်သနာ်က့ မ့ၢ်ပှၤမုၢ်ဆ့ၣ်မုၢ်ဂီၤသနာ်က့န့ၣ်ဒုဒီး သးကဟံးသးကပာ်ဒၣ်ဝဲလၢသးဖိသးဝၤနီၤ. ပှၢ်ဖဲလီၤဒုဒီး အဝဲနၢ်ဟူဒၣ်အဖိမုၣ်တဲအီၤဒ်န့ၣ်လီၤဒု အဝဲမၤတသ့တဘၣ်ယံၤဘၣ်နၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဖိမုၣ်အီၤဒုဘၣ်သးလံဒီး မ့မ့ၢ်အကစၢ်အီၤဒုတဘၣ်သးလံယံၤဘၣ်နၤ. တဘၣ်သးလီၤဒု အဝဲကွၢ်တၢ်ပိာ်ခွါတဂၤန့ၣ်ဒု အဝဲကိၢ်လိာ်ထီၣ်ဝဲတပှၢ်လီၤနၤ. သနာ်က့ခီဖျိတၢ်ပိာ်ခွါတဂၤန့ၣ်ဒု အဝဲဟဲထုးထီၣ်ခီၣ်ဖံးတခီဒီး လၢထုးထီၣ်ခီၣ်ဖံးတခီဒီး တကၠိၢ်လီၤဒု အဝဲသံကွၢ်ဒီးဝဲလံနီၤ. တဲဒၣ်ဒီးဖဲလဲၣ်တဲ ခီၣ်ဖံးက့န့ၣ်အိၣ်ခံခီဒီး တဲနဟဲကၠီၤတခီဒီး သးဟ့ၣ်ဒုးနၤသးဖိတသ့ဒံးဘၣ်နီၤ. ဒီးဖဲန့ၣ်ဆၢကတီၢ်ဒု လၢအကြဲးမဲာ်ညါန့ၣ် ဒီးဖဲလီၤဒုဒီး ဖံသးပှၢ်လၢအတၢ်ဟဲ ဟ့ၣ်ဒုးအဖိမုၣ်ခီၣ်ဖံးလၢအဖိမုၣ်နီၢ်ဆံးဆံးခါတဂၤန့ၣ်ဒု အဝဲဟဲဒီးလံနီၤ. ဒီးဟဲလီၤဒုဒီး ဖဲလီၤဒုဒီး အဝဲဟဲလီၤ အဝဲတဲဝဲဒၣ်စီၤပၤအံၤလၢဖံသးပှၢ်န့ၣ် တဲဒၣ်စီၤပၤဧၢ တဲဝဲ ဒီးခီၣ်ဖံးဒု နလိၣ်ဘၣ်ခံကပၤလၢာ်န့ၣ်ဒုဒီး လၢနဂီၢ်ဒုလၢပှဲၤလံနီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု ဖံသးပှၢ်န့ၣ် ဟဲကၠီၤအံၤဝဲခီၣ်ဖံးတပၤ ဒီးစီၤပၤဖိခွါန့ၣ်ဒု ဟဲကၠီဝဲခီၣ်ဖံးတပၤလီၤဒီး ဖဲလီၤဒုဒီး အဝဲဒၣ်န့ၣ် ဒုးဒၢးထီၣ်ဝဲဒၣ်အဖိမုၣ်န့ၣ်သုနီၤ. တုၤမ့ၢ်ဒုးဒၢးအဖိမုၣ်လီၤဒု ဖဲလီၤဒုဒီး အဝဲဒုးဖျီဂ့ၤဝဲဒၣ်အဖိမုၣ်ဒီး စီၤပၤဖိခွါန့ၣ် တုၤမ့ၢ်ဖျီလီၤဒု ဖျီဝဲတၢ်တနံၤလီၤဒု မ့မ့ၢ်စီၤပၤဖိခွါ သနာ်က့ တၢ်သ့ၣ်ဝဲဒၣ်အမိၢ်မုၢ်နံၤမုၢ်သီ အမိၢ်ပၢ်မုၢ်နံၤမုၢ်သီလီၤဒီး အမိၢ်ပၢ်သနာ်က့ဒီး မုၢ်နံၤမုၢ်သီဘၣ်လီၤဒုဒီး အဝဲဟဲတုၤဝဲယလီၤနီၤ. ဒီးတုၤမ့ၢ်လၢအမိၢ်ပၢ်ဟဲတုၤလီၤဒု ဟဲဝဲဒၣ်လၢ ဟံၣ်မဲာ်ညါနီၤ. ဟဲဝဲလီၤဒု ဖဲလီၤဒုဒီး အဝဲတသ့ၣ်ညါဝဲဒံးဘၣ် ခီၣ်ထံးခါဒု သ့ၣ်ညါဘၣ်လီၤဒုလၢခံလီၤဒုဒီး အဝဲဒုးမၢဝဲဒၣ်ခ့ပှၤပျဲၢ်ဘီၣ်သံကွၢ်လီၤဒီး ခ့ပှၤပျဲၢ်ဘီၣ်လဲၤသံကွၢ်လီၤဒီး အဝဲ မ့မ့ၢ်ကစီၤပၤန့ၣ်န့ၣ် တဒူၣ်လီၤဒုဒီး အဝဲတဲဝဲန့ၣ်နီၤ, တဲဒၣ်ခီဖျိသးဖိခွါန့ၣ် အတၢ်ဖျီသးကစီၤပၤဖိမုၣ်အဃိန့ၣ်ဒုး ပဟဲနီၤ. တဘျီဒုဒီး ဖဲလီၤဒု မ့မ့ၢ်ကစီၤပၤ လၢအပိာ်မုၣ်ဒီးအပၢ်တခီဒီး အဝဲတဲဝဲန့ၣ်သုနီၤ, တဲဒၣ်အံၤဒုး သးပိာ်မုၣ်န့ၢ်ဘၣ်ဝဲဒၣ်အဝၤတဂၤဒုး တမ့ၢ်ပှၤကလီကလးမးနီၤ, မ့ၢ်ဝဲဒၣ်ကစီၤပၤ အဘူးတ့ၢ်ဆွေမျိုးတကးဘၣ်ကစီၤပၤဖိခွါယလီၤမးနီၤ. အဃိန့ၣ်ဒီး ဖဲလီၤဒုဒီး အဝဲဘၣ်သူၣ်ဘၣ်သးက့ၤလီၤဒီး အဝဲအဲၣ်ဒိးက့ၤန့ၢ်ဝဲလီၤဒုဒီး ဖဲလီၤဒုဒီး ဒိးတ့ဒိးဖျီဝဲဒၣ်နွံနံၤနွံနၤနီၤ. ဒိးတ့ဒိးဖျီဝဲဒၣ်နွံနံၤနွံနၤန့ၣ် လီၤဘီလီၤမုၢ် ပှၤကညီဟဲမးဂီၢ်မုၢ်ဂီၢ်ပၢၤနီၤ. ဒီးတကးဒံးဘၣ်န့ၣ် မ့မ့ၢ်ကစီၤပၤလၢ အမၤစီၤပၤတဒူၣ်န့ၣ်ဟီဒုဒီး ဟဲဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်ဒီး ဒီဒူၣ်ဒီထၢယါနီၤ. ဒီးဖဲလီၤဒုဒီး ဖျီဝဲနွံနံၤနွံနၤဝံၤတဘျီဒု ဖဲလီၤဒုဒီး မ့မ့ၢ်ဖံသးပှၢ်သနာ်က့ဒီး ကဲမုၢ်ဃါကစၢ်အဃိန့ၣ်ဒီး အဝဲက့ၤအိၣ်က့ၤဝဲဒၣ်လၢအလီၢ်အကျဲယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢကစီၤပၤဖိခွါတခီဒီး တုၤမ့ၢ်လၢပှၤဖျီဒီးပှၤဖိမုၣ်ဝံၤလီၤဒုဒီး အဝဲတဲဝဲဒၣ်ကစီၤပၤန့ၣ်သုနီၤ. တဲဒၣ်အံၤဒု စီၤပၤဧၢ တဲဝဲ တဘျီဒုဒီး သးသနာ်က့ဒီး သးအိၣ်ဖဲတသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် သးကဘၣ်က့ၤထီၣ်က့ၤကစီၤပၤလၢသးပၢ်အလီၢ်အဃိန့ၣ်ဒုဒီး သနာ်က့ဒီးခဲခါဒုဒီး သးကဘၣ်က့ၤကိးက့ၤဒီးနဖိမုၣ်နီၤ. ဒီးနဖိမုၣ်ဒုကဘၣ်က့ၤပိာ်သးခံလၢ သးခူသးဝ့ၢ်ဒီး ကဘၣ်က့ၤကဲထီၣ်က့ၤနီၢ်ပၤမုၣ်လၢသးခူသးဝ့ၢ်ဝံၤယလီၤနီၤ. တဘျီဒုဒီး ဖဲလီၤဒုကစီၤပၤဒုဒီး အဝဲဒု တဲဝဲဒၣ်အမါန့ၣ်သုနီၤ, တဲဝဲဒၣ် ဒီးနက့ၤကိးသးဖိမုၣ်ဒီး ကွၢ်ထွဲန့ၢ်သးဖိမုၣ်ဂ့ၤဂ့ၤဝါဝါနီၤ. တဘျီဒီး ဖဲလီၤဒုစီၤပၤဖိခွါတဲဝဲန့ၣ် တလိၣ်သူၣ်ကိၢ်သးဂီၤဘၣ်နီၤ. ဘၣ်မနုၤအဃိလဲၣ် ခီဖျိအဝဲကဲယနီၢ်ပၤမုၣ်လၢအဃိန့ၣ်ဒု ဒ်နအဲၣ်အသိးန့ၣ်ဒု သးကအဲၣ်အီၤယလီၤနီၤ. ဒ်နကဟုကယာ်အသိးန့ၣ်ဒု သးကဟုကယာ်ယလီၤတဲ. နတလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်ကစီၤပၤတခီနၢ်ဟူဝဲဒၣ်မံၤ အမါတဲအီၤဒ်န့ၣ်အဃိန့ၣ်ဒုဒီး အဝဲဒု သူၣ်မံသးမုာ်ယလီၤနီၤ. ဒီးတကးဒံးဘၣ်န့ၣ်ဒု အဝဲဒု အဝဲမၢဝဲဒၣ်အဖိမုၣ်န့ၣ်နီၤ, တဲဒၣ်အဖိမုၣ်ဧၢ တဲဝဲ, အံၤဒီးနလဲၤအိၣ်နဝၤဒီး အိၣ်လၢအဂ့ၤအိၣ်လၢအဝါနီၤ. တဘျီဒီးအဖိမုၣ်သနာ်က့အတၢ်အၢၣ်လီၤယလီၤနီၤ. ဒီးဖဲလီၤဒုဒီး အဖိမုၣ်ဒီးအမါန့ၣ် အူဆါလီၤလီၤဒုဒီး ဖဲလီၤဒုဒီး အဖိမုၣ်လၢအမါန့ၣ်ဒု ပိာ်သးခံလီၤဒုဒီး အဝဲက့ၤဝဲဒၣ်န့ၣ် က့ၤအိၣ်က့ၤဝဲဒၣ်လၢ အဝၤထံကီၢ်န့ၣ်နီၤ. က့ၤအိၣ်က့ၤဝဲဒၣ်လၢအဝၤထံကီၢ်အဝၤဒီး ခီဖျိလၢအပၢ်န့ၣ်ဒု အဝဲသးပှၢ်လၢအဃိန့ၣ်ဒီး ကဲဝဲဒၣ်စီၤပၤဒုဒီး တကဲလီၤဘၣ်နီၤ. ပပြးတကဲဘၣ်လီၤဒုဒီး ဖဲလီၤဒုဒီး မ့မ့ၢ်အပၢ်တခီဒုဒီး အဝဲဟ့ၣ်လီၤက့ၤဝဲဒၣ်အစိအကမီၤဆူအဖိခွါစုပူၤနီၤ. ဒီးဖဲလီၤဒုဒီး အဖိခွါသနာ်က့ကဲထီၣ်က့ၤလၢကစီၤပၤလီၤဒုဒီး ဖဲလီၤဒု အဝဲ ပပြးဝဲဒၣ်ထံကီၢ်န့ၣ်သုနီၤ. တဘျီဒီး ဒီမိၢ်ဝၤခံဂၤန့ၣ်ဒု ထီၣ်ဖိနိလံၤလီၤဒုဒီး ကတၢၢ်က့ၤဝဲဖဲလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒ်နီၢ်ဒဲး, လၢတၢ်လၢပျၢၤဖိတဖျၢၣ်အံၤဟီဒုဒီး မ့ၢ်တလၢမ့ၢ်တပှဲၤ မ့ၢ်လီၤတဲာ်မ့ၢ်ကမၣ်မ့ၢ်ဘုးတံၢ်ဘုးတၢ်တခီဒီး ဝံသးစူၤနီၤ. ဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒ်နီၢ်ဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.